Welcome to Saw Karen Storybook. ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ, ဒ်သိးဖိသ့ၣ်ဖိသ့ၣ် လံၤသ့ၣ် လံၤသ့ၣ်ပှီၤသ့ၣ် ဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ် ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ ဒီး Saw Karen Storybook န့ၣ်, အဃိန့ၣ်ဒီး ယဟဲက့ၤတကတီၢ်အံၤန့ၣ် ယကတဲပျးန့ၢ်ကဒီးသုတၢ်တဲဖိလၢအသီတဖျၢၣ်. တၢ်တဲဖိတဖျၢၣ်အံၤန့ၣ် ဘၣ်တၢ်ကိးမံၤကိးသးလၢ မိၤဆိဖးဒိၣ်, မိၤဆိလီၢ်လံၤဖုမီခါ, ဖုမီခါလဲၤခးဝဲဒၣ်တၢ်အုးလၢပျၢၤတဒု. အဃိန့ၣ်ဒီး တၢ်တဲဖိတဖျၢၣ်အံၤ အဆဲးတအိၣ်ဘၣ်, အိၣ်ဒၣ်ထဲတယုၢ်ဖိလီၤ, တမၤယံာ်မၤနီၢ်တဲထီတၢ်လၢၤဘၣ်. တၢ်ပိာ်တၢ်တဲလီၤတိၢ်လီၤဆီမ့ၢ်အိၣ်ဒီး ပကတဲအီၤလၢ ဖုမီခါအဂ့ၢ်အကျိၤမ့ၢ်ကတၢၢ်မးနီၤ, ဒီးပကလဲၤလၢ ဖုမီခါအဂ့ၢ်အကျိၤန့ၣ်လီၤ. ပှၤတၢ်တဲကိၤတဲဒိဝဲလၢ ပျၢၤလၢညါတဘျီ, တၢ်တဲဝဲပှၤတဝီဖးဒိၣ်အိၣ်ဝဲတဖျၢၣ်. ပှၤတဝီတဖျၢၣ်န့ၣ် အိၣ်သူၣ်လီၤဝဲသးလၢ တီၤမုၢ်လါပှၢ်ယုၢ်တဘျီန့ၣ်အဃၢၤန့ၣ်, တၢ်တဲဝဲခီန့ၣ် တဝီတဖျၢၣ်ဒ်ဟံၣ်ခိၣ်ဒ်ဘၣ်လၢ ဖျၢၣ် 40 50 ညါ, ပှၤတဝီဖးဒိၣ်တဖျၢၣ်ညါ, ပှၤကညီလၢမၤသ့အီၣ်သ့ဖဲန့ၣ်သ့ၣ်တဖၣ်န့ၣ် တဲတသ့လၢၤဘၣ်. အိၣ်ဒီးကျီၢ်အိၣ်ဒီးပနၢ်, အိၣ်ဒီးတၢ်ဖိလံၤ အိၣ်ဒီးတၢ်ဖိဃၢ် တၢ်တဲဝဲတနီၤနီၤန့ၣ် အိၣ်တုၤလၢကဆီညါနၤဧၢ, မၤသ့အီၣ်သ့လဲၤထီၣ်လဲၤထီလီၤ. တဘျီန့ၣ်ဒီး လၢတဝီတဖျၢၣ်န့ၣ်အပူၤန့ၣ် တၢ်တဲဝဲလၢတဝီနၢ်တပၤထံးလၢမုၢ်နုာ်လၢစုစ့ၣ်တပၤန့ၣ် အိၣ်ဝဲဒၣ်ဒီးပှၤဟံၣ်ဖိတဖျၢၣ်က့ၤ ပှၤဟံၣ်တဖျၢၣ်န့ၣ် တမ့ၢ်လၢဒိၣ်ပသံဘၣ်တဲဝဲ, ကတြီပှၤကညီသၢဂၤလွံၢ်ဂၤ, ဒီးလၢဟံၣ်ဖိတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးဖုသးပှၢ်တဂၤ, ဖုသးပှၢ်တဂၤန့ၣ် ဒံၣ်တအိၣ်ဖိတအိၣ်, ဖိတအိၣ်မါတအိၣ်ဘၣ်, ကၠီပှၢ်ပှၤတဂၤန့ၣ် ပာ်ကိးမံၤကိးသးလၢဖုမီခါ, ဖုမီခါ, ဒီးတၢ်တဲဝဲတၢ်လၢဖုမီခါန့ၣ် ကဲဝဲပှၤသးပှၢ်တဂၤလၢ နတပာ်ဖျါထီၣ်စုမဲာ်ခီၣ်မဲာ်ဘၣ်, မ့ၢ်တဲလၢဒိကအိဒူသ့ၣ်ကိဒုတမ့ၢ်က့ဘၣ်, နာ်က့ပှၤကိးလၢသးမံညီတပာ်ဖျါတၢ်စုမဲာ်ဘၣ်န့ၣ်, တၢ်တဲဝဲဖုမီခါန့ၣ်န့ၣ် ကဲပှၤကညီတဂၤလၢအိၣ်ဒီးကသံၣ်ပံကသံၣ်ကျၢၤ, ပှၤကျီလၢဃဲၤခးလၢကျိဘၣ်, ဘၣ်တနီတမံၤဘၣ်. နတကးဒံးဘၣ်န့ၣ် တၢ်တဲဝဲဖုမီခါန့ၣ် ဘၣ်ဃးလၢတၢ်အူတၢ်ပီဒီး ပှၤဖးဆူၣ်တဂၤညါက့ၤ, နီၢ်သ့ၣ်ညါဝဲဖးရၤညါ ဒီးအသူဃီဒီးအဝါခီ, ဘၣ်ဆၣ်သနာ်က့န့ၣ် ဖုမီခါန့ၣ် တတဲလီၤသး တပာ်ဖျါထီၣ်သး တပာ်ဖျါထီၣ်စုမဲာ်ခီၣ်မဲာ်လၢအိၣ်ဒီးတၢ်ဂ့ၤတၢ်ဝါနီၢ်နီတဘျီဘၣ် ဒံၣ်ဖိဖိလံၤန့ၣ် တၢ်တဲဝဲလၢတၢ်သ့ၣ်ညါဝဲအဂ့ၢ်အကျိၤတကျါန့ၣ်ဒီး အိၣ်ဒၣ်ပှၤသ့ၣ်ညါလီၤဝဲလၢဖုမီခါန့ၣ် ကျၢၤဝဲကသံၣ်ကသီ, ကျီဝဲဘ့ဒီ, ကျၢၤဝဲသ့ၣ်ဂံၢ်ဝဲကဲ, အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. ဘၣ်ဆၣ်နာ်က့န့ၣ် ဖုမီခါန့ၣ် တၢ်သ့တၢ်ဘၣ်လၢအဂုၤအဂၤန့ၣ်အိၣ်ဒီဒူၣ်ညါ, ဒီးဖုမီခါန့ၣ် လၢညါဘီၣ်ခါန့ၣ် ကဲဝဲဒၣ်မိၤဆိဖးဒိၣ်တဂၤညါက့ၤ, ဘၣ်ဆၣ်သနာ်က့ဒီး အနီၢ်ကတီၢ်ပှၢ်ထီၣ်တဘျီညါဒ်တအီၣ်ခူအီၣ်ပှၤလၢၤဘၣ်. တၢ်ဘၣ်လၢ 60 70 ဘျဲၣ် 60 ခိၣ်သးဃံ တၢ်တဲဝဲဝါဒီဒီတဖျၢၣ်လံ. နီၢ်တၢ်တဲတသ့လၢၤဘၣ်. ဖုမီခါန့ၣ်န့ၣ် အိၣ်လၢဟံၣ်န့ၣ်တၢ် ဘုၣ်ထီၣ်ဖီၣ်ဆီ ကွၢ်တၢ်ဖိကွၢ်တၢ်ဃၢ်အိၣ်ဒၣ်တၢ်တရၢတလီၤ မ့မ့ၢ်လၢဘုဘ့ၣ်ဟုသးန့ၣ် နဒံၣ်ဖိဖိလံၤလၢအတၢ်အဲၣ်ဘၣ်အီၤသ့ၣ်တဖၣ်န့ၣ် အါဒၣ်တက့ၢ်လၢနီၤ ပှၤဟဲဟ့ၣ်အီၤဘုဘ့ၣ်ဟုသး, ပှၤဟဲကၠီၣ်အီၤန့ၢ်အီၤအံသးမိၢ်ဂ့ၤ အိၣ်ဒၣ်တၢ်တရၢန့ၣ်လီၤ. ပှၤဟဲမၤဘူၣ်မၤတီၢ်, တၢ်တဲဝဲတဝီတဖျၢၣ်ဒီး ပှၤအဲၣ်ဘူၣ်တၢ်အိၣ်တနီၤက့ၤ, ကဒီးလၢတဝီခၢၣ်သးန့ၣ် နအိၣ်ဒၣ်ဒီးသထ့ဖးဒိၣ်တဂၤန့ၣ် တၢ်တဲဝဲသထ့ဖးဒိၣ်န့ၣ်ဒုးပှၤ အိၣ်ဒီးပျဲၢ်ဒီးဘီၣ်ဒီးခ့ဒီးပှၤ နဘၣ်တနံၤန့ၣ် သထ့ဖးဒိၣ်န့ၣ် ကိးဖှိၣ်ဝဲဒၣ်ပျဲၢ်မိၤဆိန့ၣ်ကဘၣ် ပှၤဒီဒူၣ်ဖုသၢဂၤ, ပှၤကိးဖှိၣ်ဝဲဒၣ်ပှၤမိၤဆိဒီဒူၣ်ဖုသၢဂၤန့ၣ် တဲဝဲဒၣ်ကဲ ပျဲၢ်သ့ၣ်ဧၢ, အအံၤန့ၣ် တမ့ၢ်ဘၣ်နၤပၢ်, တၢ်တကတီၢ်ညါဒီးမ့ၢ်တၢ်မိၣ်အီၣ်သူအီၣ်ဃဲအီၣ်နၢဃိအီၣ်နၢဃဲမၤတၢ်လၢတၢ်အုးတၢ်တြီၢ်နီၤ, နမ့ၢ်အိၣ်နီၤတကပၢၤခံကပၢၤဒုးအါ, ဘၣ်ဒီးကကိညၢ်ဖးဒိၣ်ကဲ, လဲၤခးန့ၢ်ယၤတထံၣ် ဘၣ်ဃးလၢတၢ်ဂၤတဘၣ်သးအီၣ်ဘၣ် ဘၣ်သးအီၣ်ညီလၢ တၢ်အုးညၣ်ဝါမဲာ်ညၣ်, တၢ်အုးဂီၤခံ တၢ်အုးဝါခိၣ်, မံၤမ့ၢ်ထီၣ်လၢတၢ်အုးတထံၣ်န့ၣ်ဘၣ်လီၤ. ဒီးပျဲၢ်မိၤဆိသၢဂၤန့ၣ်ဃီဒီး တၢ်တဲအီၤသထ့ဖုပှၢ်ဘၣ်နီတမံၤဝဲလဲၣ်, ဆိကမိၣ်နကမၢပှၤလၢလီၤတိၢ်လီၤဆီတၢ်အုးခီလီၤယၤဒီး တၢ်အုးဒီးတၢ်အုး, တဘျီန့ၣ် အပျဲၢ်မိၤဆိသၢဂၤန့ၣ် က့ၤလၢဟံၣ်လၢဃီဒီးတပီၣ်တပီၣ်တဲသကိးနၤ, တဲတဲတဲဧါ, တမ့ၢ်ဘၣ်နဒိၣ်ဟု, တၢ်လၢတၢ်အုးတၢ်တြီၢ်လၢ ပသထ့ဖုပှၢ်ပသ့ၣ်ခိၣ်ဖုပှၢ်ဘၣ်သးအီၣ်ဝဲဒ် နတၢ်အုးအလီၢ်အကျဲန့ၣ်, ပဟးလၢခူပူၤပှၢ်ပူၤယိယိယါဒုးအစ့တပ့ၤဘၣ်, ပမ့ၢ်ဟးဒီးပကဘၣ်ဟဲက့ၤကၠီၣ်နီၢ်ကီၢ်အညၣ်ကးဃ့နီၣ်တဂၤတီၢ်ဝံၤ, ကလဲၤဒီးလၢပှၢ်ပူၤဒီက့ၢ်ညါန့ၣ်, တတဲအီၤမံၤန့ၣ်, တဲလီၤဝဲသးဘၣ်နၤဘၣ်နၤ ဒိၣ်ဖု, လၢညါန့ၣ် ယလဲၤဘၣ်လ့အိၣ်တလ့လၢယဖိသၣ်ခါန့ၣ် လ့တလ့န့ၣ် ဘၣ်လဲၤအီၤခံသီကျဲညါ, လ့တလ့န့ၣ်ဒုးကဲဝဲလ့သူလ့ဂီၤန့ၣ် မ့ၢ်တၢ်အုးဝါ, တၢ်အုးဂီၤခံဂၤ တၢ်အုးအသ့ၣ်ညါဘၣ်နၤ, ပြလၢ, ပလဲၤဧါ, တဲလီၤသးဘၣ်နၤဘၣ်နၤအါ ဒီဒိၣ်ဖုသၢဂၤန့ၣ် ညၣ်အုးတဘ့ၣ်အုးဒီချံ တၢ်ခိၣ်လၢအမဲာ်တွံၢ်လီၤ. တဲလီၤဝဲသးဝံၤန့ၣ် က့ၤကတဲာ်ကတီၤထီၣ်ဝဲဒၣ်ကျိချံပှၤသးလိာ်ချံဘျါအ့ၣ်စရံဖိဃဲ ဃဲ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 , တၢ်လီၤဝဲဟုဘ့ၣ်ဟုသးလၢတနွံအဂီၢ်န့ၣ်, တဘျီန့ၣ် အသုသ့ၣ်ဖဲန့ၣ် ဒီဒိၣ်ဖုသၢဂၤန့ၣ် ပတဲဝဲဒံၣ်ဖိဖိလံၤဖိမါဃဲ ဃဲဃဲဃဲ တၢ်တဲပၠးဝဲဝံၤန့ၣ်ဒီး အသုသ့ၣ်န့ၣ်လဲၤဝဲနၤ ပှၤလဲၤ လဲၤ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  မ့ၢ်တဲလၢဖုၣ်န့ၣ် ပှၤလဲၤဝဲဖဲန့ၣ် တၢ်ခံသီကျဲလၢ ဂီၤမုၢ်ဟဲထီၣ်န့ၣ် လဲၤဝဲတုၤလံ. ပှ့ၤလဲၤကွၢ်ဝဲလ့လၢတၢ်ဖျါကၠိလၢမဲာ်ညါတဲတသ့လၢၤဘၣ်. နတၢ်လ့သူလ့ဂီၤလ့ဖးဒိၣ်ဝဲဒၣ်န့ၣ်, လ့ကဒီးတလ့န့ၣ် ပကွၢ်ကီးဝဲအကပိာ်ကပၤန့ၣ် သံသူၣ်က့ၤဧၢ, တၢ်အုးတၢ်တြီၤပၢ စံၣ်မးကွံကွံကွံကွၢ်ကွၢ်ကွၢ် ဒီးဒိၣ်ဒိၣ်ဆံးဆံး ဘံလံၤဆီဃာ်လၢကျါ, တၢ်တဲအီၤဒိၣ်ဖု, လၢန့ၣ်လၢန့ၣ်, ဘၣ်ပိာ် တၢ်အုးဒုး, တၢ်ဝါကဂီၤခဲကဘုးလုာ်ကုမးတဘၢဘၢန့ၣ် အါ, ကဘၣ်ဘှီနီၢ်ကီၢ်လွံၢ်ဒုအယဲၢ်ဒုအသု လၢအဝဲတဂၤတဲအခွါ, ဒ်သိးပတဲတ့ၢ်လၢခီၣ်ထံးအသိးလီၤ. လွံၢ်ဒုယဲၢ်ဒုနွံဒုဃိးဒုတယၤတဘၣ်ဘၣ်, မ့ၢ်ဃးတဂၤတဃးအညၣ်ဃ့ဒုးကဘၣ်က့ၤဝံၤဘၣ်. တဘျီန့ၣ်အသုသ့ၣ်လဲၤဝဲနၤလဲၤ လဲၤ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  ဘူးထီၣ်တုၤလၢယီၢ်လီၤပှၢ်ပူၤဒံးဘၣ်န့ၣ်, တၢ်တဲဝဲ လၢမဲာ်ညါန့ၣ်ထံၣ်ဝဲလၢသ့ၣ်ဖူဃးတဖုနၤ, သ့ၣ်ဖူဃးတဖုန့ၣ် တၢ်တဲဝဲအတၢ်လီၤကးဝဲလၢဟီၣ်ခိၣ်လိၤန့ၣ်, နကွၢ်ဝဲဒ်သ့ၣ်ဖူဃးဒုးဃးဖးဒိၣ်လံ ဘၣ်ဆၣ်သနာ်က့သ့ၣ်ဖူဃးတဖုအံၤန့ၣ် အတၢ်လီၤတိၢ်လီၤဆီက့ၤနၤ ပှၤဘံဝဲလၢလုၢ်တခါနၤ နဒီဒိၣ်ဖုသၢဂၤန့ၣ်ကွၢ်လီၤ ဟ့ၣ် တၢ်ဒီဒိၣ်ဖု, သ့ၣ်ဖူဃးဒီး လၢပှၢ်မုၢ်သီထိပူၤဒီးလီၤကးဒီးတၢ်ဘံကဒီးလၢလုၢ်အလုၢ်ဟးဂီၤညွဲ ကလးလီၤဂာ်မးလုၢ်အသီသီဖိလဲၣ်ကဲ, လဲၤကွၢ်ထံ နသုသ့ၣ်ဒီဒိၣ်ဖုသၢဂၤန့ၣ် လဲၤကွၢ်ဝဲကိညိ ကိညိ လဲၤကွၢ်ကွၢ်ကွၢ်ကလးကျီမံၤဧၢ လုၢ်တခါအံၤတၢ်တၢ် တမ့ၢ်လုၢ်လၢအဘၣ်အၢ တမ့ၢ်လုၢ်လၢအဘၣ်သ့ တၢ်လုၢ်စီဆှံဒ်ဝဲဒ်သိးမးလၢပှၤဟဲဘံဝဲမုၢ်ဂီၢ်မုၢ်ကၢၢ်န့ၣ်, ဟ့ၣ်တၢ်တီခွါ ဒိၣ်ဖု, မ့ၢ်မတၤတဂၤဘံထီၣ်ကဒီးသ့ၣ်ဖူဃးတၢ်ဘံညါဝဲဝးကရၤဒၣ်လၢလုၢ်ခီန့ၣ်, မတၤဒုးအမ့ၢ်လဲၣ်, လဲၤဒီးကွၢ်လၢအကၠီခံဒံး, လဲၤကွၢ်ကွၢ်တုၤလၢကတၢၢ်သံသူၣ်က့ၤထံၣ်မးလၢတၢ်ဃံတပူၤနီၤ ဒိၣ်ဖု, မတၤဒုးအဃံပူၤလဲၣ်, ကွၢ်ကွၢ်ဝဲခိၣ်ကိးအ့ၣ် တၢ်တီဒိၣ်ဖုဧၢ, တၢ်ဃံဟဲလီၤဂာ်မးပှၤကညီခံဂၤသၢဂၤ တၢ်ခိၣ်ကိးအ့ၣ်လီၤဂာ်လၢပှၤကညီခိၣ်ကိးလဲၣ်, ကွၢ်တၢ်ယၤခီယၤခီ မ့ၢ်တၢ်ဒိၣ်ဖု, ဟ့ၣ်, ဒီးတၢ်လီၢ်ဝဲမတၤဒုးမ့ၢ်လဲၣ်, ဖဲန့ၣ်အသုသ့ၣ်တဲတၢ်အခါန့ၣ် အတၢ်တဲဝဲလၢသ့ၣ်ခံန့ၣ် အိၣ်ဒီးတၢ်အုးဖိတဒု, တၢ်အုးဖိတဒုန့ၣ် ဘၣ်လၢအီၣ်သ့ၣ်သၣ်သ့ၣ်ညါဘၣ်, တၢ်အုးဖိတဒုန့ၣ် ဘၣ်လၢအီၣ်သ့ၣ်သၣ် တၢ်ကူဝံၣ်လီၤဝဲဒီးသ့ၣ်သၣ်န့ၣ် တဘူးတယံၤယံၤဘၣ်, တၢ်ကူဝံၣ်လီၤဝဲလၢသ့ၣ်သၣ်လီၤဒုး, အသုသ့ၣ်န့ၣ် တၢ်အုးဖိကသ့ၣ်ညါလီၤ, လံာ်တိကျိလံာ်မုၢ်လံာ်မး, တၢ်ကူဝံၣ်လီၤဒီးဘၣ်ဝဲနၤ, ဒီးကဒီးလၢအဒိၣ်ဖုလၢတဂၤန့ၣ်အကျါဒီး တၢ်အုးဒီးကွံာ်ဒီးကွၢ်ဘျါကွၢ်ဝဲတသ့ကဒီးကံဘၣ် နပညိၣ်ဒီးဝဲဒီးကျိကခးဝဲလၢကျိန့ၣ်, ကခးဝဲလၢကျိန့ၣ်, တၢ်ဘံၣ်အဖိန့ၣ် တၢ်အုးဖိတဒုန့ၣ် တၢ်ပထံၣ်ဝဲလၢပှၤကခးလၢကျိန့ၣ် တစံၣ်ဘၣ်နၤ ပှၤကွၢ်ဃီၤလီၤဝဲတၢ်လံတိာ်ကျိန့ၣ်, လၢနတဂၤပညိၣ်ဒီးကျိဒီး ကခးဝဲကနၤ ပှၤတဂၤန့ၣ်မ့ၢ်ပှၤတၢ်ဘူၣ်အိၣ်အသ့ၣ်ညါဘၣ် အဒိၣ်ဖုတဂၤန့ၣ် ပှၤကွၢ်ဃီၤ ဟ့ၣ် တၢ်တီဒိၣ်ဖုဒိၣ်ဖု, နပညိၣ်ဒီးကျိလၢမူခိၣ် နကခးမတၤလဲၣ်, လၢန့ၣ်ခီကခွဲးလီၤဝဲလိာ်ပံတံန့ၣ်, ဟ့ၣ် တၢ်တဲအီၤဒိၣ်ဖု ကခးတၢ်အုးဖိန့ၣ် နကူဝံၣ်လီၤသ့ၣ်သၣ် ဟ့ၣ် တၢ်တဲအီၤဒိၣ်ဖု, အခးပိာ်ကျိတဂ့ၤသ့ နခးပိာ်ကျိတၢ်အုးလၢန့ၣ်ရၢတၢၢ်လၢာ်ကၠီဝဲယၤကဲ ပလဲၤဆီခးလၢနံၤခီ, တၢ်အုၣ်ဖိသးမၤမတၤလဲၣ် တၢ်အုၣ်ဖိ, ခးလၢတၢ်အုၣ်ဖိဝဲလဲၣ် ခးလၢတၢ်အုၣ်ဖးဒိၣ်သု, ဘျီနၤ, အဒိၣ်ဖုတဂၤန့ၣ် ပထုးလီၤက့ၤကျိနၤ, ပှၤတဘျီန့ၣ်အသုသ့ၣ်န့ၣ် တၢ်တဲအီၤဒိၣ်ဖု လဲၤဆူညါတခီ, အဒိၣ်ဖုလၢကခးဝဲတၢ်အုၣ်ဖိတဂၤန့ၣ်, လဲၤဝဲဖဲန့ၣ်ခံခါသၢခါကွၢ်လီၤလီၤခံနၤ, တၢ်အုၣ်ဖိဒၣ်တၢ်လီၤမး, အ့ဟ့ တၢ်အုၣ်ဖိဒုးဖျဲၣ်တၢ်လဲၣ်, မ့ၢ်ဒိၣ်နီၢ်နီၢ်တကဲးဒ်ယကဘီဒၣ်ခီ, သုတဆိကမိၣ်ဆိကမးဘၣ်တၢ်လဲၤဝဲနၤလဲၤ လဲၤလဲၤဝဲတဘ့ၣ်အဝဲန့ၣ် တုၤလၢလ့သူလ့ဂီၤတဘ့ၣ်န့ၣ်အခီၣ်ထံးန့ၣ်, တုၤလၢလဲၤဝဲတုၤလၢလ့သူလ့ဂီၤတဘ့ၣ်န့ၣ်အခီၣ်ထံးန့ၣ် တၢ်တဲဝဲပၢ်, တၢ်လီၤကမၢကမၣ်ဘၣ်သုသ့ၣ်ယနၤ အိၣ်လၢတၢ်လီၢ်ယံၤမုၢ်ကီၢ်န့ၣ် ပကွၢ်ကၠိဃီၤဝဲန့ၣ် တၢ်အုၣ်ဖးမညါန့ၣ် နကွၢ်မၤဝဲလၢာ်န့ၣ် တုၤလၢဟဲတုၤဝဲလၢအခီၣ်ထံးန့ၣ်, လီၤဂာ်မးလၢတၢ်တအိၣ်တၢ်နီတမံၤဘၣ်, တၢ်အုၣ်တထံၣ်ဝဲ, တၢ်တြီတထံၣ်ဝဲနၤ, တၢ်တဲအီၤတဒိၣ်ဖု, ပတခးကျိၣ် ပတခးပိာ်ကျိခးပိာ်ဝး တၢ်တသီၣ်တသဲပဟဲမၤဘှံးယုၢ်ကလာ်, မ့ၢ်တၢ်အုၣ်တရၢစံၣ်ချ့ရၤလဲၣ် နဒိၣ်ဖုလၢအဂၤတကျါအတဂၤနၤကျါတၢ်တအါဒိၣ်ဖု, ဘၣ်ဒီးတၢ်အုၣ်တရၢဒုး, တမ့ၢ်တၢ်အုၣ်လံတိကျိဘၣ်လဲၣ် ကဲဒိၣ်ဖု, တကမၤတထံၣ်, တၢ်တဲဝဲဒၣ်ဒိၣ်ဖုဖဲန့ၣ်တဂၤနၤကျါန့ၣ် ဘၣ်ဃးလၢတၢ်အူတၢ်ပီဒုးတစဲးတမှဲဒုး အကျၢၤဝဲက့ၤလီၤ, တဘျီန့ၣ်ဖးဘျဲၣ်န့ၣ် တၢ်တဲဝဲဖှူန့ၢ်ဝဲသ့ၣ်လၣ်အိၣ်ဖဲန့ၣ်သၢဘ့ၣ် နဖှူဝဲသ့ၣ်လၣ်အိၣ်ဖဲန့ၣ်သၢဘ့ၣ်ဝဲန့ၣ် ကဲဒိၣ်ဖု, ကွၢ်တၢ်ခိၣ်တၢ်ဃၢတက့ၢ်နီၤ, ယကဘံၣ်ယမဲာ်တပျၢ်ဖိ, ဖးဘျဲၣ်ဖှူန့ၢ်ဝဲသ့ၣ်လၣ်အူသၢဘ့ၣ်န့ၣ်ဝံၤန့ၣ် ပှၤထုကဖၣ်သးကမဲနတၢ်ရူဒီးဝဲတၢ်အူတၢ်ပီလံ, နရသရၣ်ဟဘၣ်စသရၣ် ပလသရၣ်ဟဘၣ်လဝဒသရၣ်စသရၣ် ပလကနံနူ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 , အရူဒီးဝဲဖဲန့ၣ်ကတ့တၢ်မၤ 4 မံးနံး 5 မံးနံး, အတုၤလၢရူဒီးဝံၤန့ၣ် ဖးဘျဲၣ်မၤလီၤမး အူဖး, အူဖးအူဖးလၢသ့ၣ်လၣ်အူလီၤန့ၣ် ဝံၤတဘျီန့ၣ်, တၢ်တဲအီၤကဲခွါ, ဒိၣ်ဖု, လ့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 , ပမၤကွၢ်လၢတၢ်အူတၢ်ပီတထံၣ်, ဟ့ၣ်လီၤဝဲဒိၣ်ဖုသၢဂၤန့ၣ် သ့ၣ်လၣ်အူဖဲန့ၣ်သၢဘ့ၣ် တၢ်တဲအီၤကဲဒိၣ်ဖုဧၢ, အန့ၣ် တၢ်လၢတၢ်တရၢအံၤန့ၣ် နကဘၣ်မၤယဲလီၤ ဘၣ်ဒီးတၢ်မၤကဒၢပမဲာ်သ့သ့ နသ့ၣ်လၣ်အူသၢဘ့ၣ်, ဟံးန့ၢ်တဂၤတဘ့ၣ်, ဟံးန့ၢ်တဂၤတဘ့ၣ်ဝံၤန့ၣ်, ပာ်ဒီးဝဲလၢ အမဲာ်သၣ်ချံတခီအလိၤနၤ, အမဲာ်သၣ်ချံလၢအထံၣ်တၢ်တခီန့ၣ်, တၢ်တဲဝဲကးဘၢဝဲ မ့မ့ၢ်အမဲာ်သၣ်ချံလၢဒီလီၤဝဲဒီးသ့ၣ်လၣ်အူတခီန့ၣ် ကွၢ်တၢ်, ပကွၢ်ဃီၤဝဲလၢလ့တကပၤနၤ, ဖု အသုသ့ၣ်ဒီဒိၣ်ဖုသၢဂၤန့ၣ်, လီၤဃံၤထံခံမးဖီၣ်, ပှ့ၤ တၢ်တဲဝဲပကွၢ်ဃီၤဝဲဒုးတၢ်တၢ်အအုဖးမညါန့ၣ်, နနမၤလၢာ်ဝဲလဲၣ်, သ့ၣ်ဒ့တဒ့န့ၣ်ဆ့ၣ်နီၤဘၣ်ဖဲန့ၣ် နွံဒုဃိးဒုညါနၤဧၢ, ပှၤတၢ်တဲဝဲလ့ကပိာ်ကပၤန့ၣ် တၢ်အုၣ်ဒီဒီပျံၤ, နကွၢ်ဒီးဂ့ၤတၢ်အုၣ်ဘၣ်ဒီးတၢ်အုၣ်ဒုးကဘၣ်လၢအဒုလၢအကထိလၢအကထိညါနၤဧၢ နတဘျီန့ၣ်န့ၣ်, အသုသ့ၣ်န့ၣ်တၢ်တဲဝဲ, ကွၢ်ဝဲတဘ့ၣ်အဖိနၤ, ကၠီလီၤကဲမဲာ်ထွံကဲသ့ၣ်လၣ်အူဝဲနၤ, တဲလီၤဝဲသးဒိၣ်ဖု, တၢ်လီၢ်ဝဲဒုးဘၣ်ဒီးတၢ်အုၣ်အိၣ်အလီၢ်မုၢ်, အဒုးဘၣ်ဒီးပကခးဒုး, ပခးဘၣ်ကသ့ဧါနၤ, အဒိၣ်ဖုလၢအဝဲတဂၤနၤကျါတၢ်တဲအီၤအ့ဒိၣ်ဖု, နဟးဂီၤသံဒ်န့ၣ် ပသထ့ဖုပှၤမၤလီၤပှၤဧဲ, ပဟဲတၢ်တၢ်ခံသီကျဲညါဒီးတၢ်အုၣ်အိၣ်ဖဲတတီၤဒုး, နမ့မ့ၢ်အဒုးခးမ့ၢ်တသ့ဘၣ်ဆၣ်သနာ်က့ဒီး, သၢဒုဒုးပကဘၣ်ဘီ, မ့ၢ်တဘီဘၣ်က့ၤသးတမုာ်ဘၣ်ယဲ, နၤတဲယၤတဲအၢ မ့ၢ်ကဲန့ၣ်ဒီးကွၢ်ဖဲပသးကဘၣ်ဆွံန့ၣ်, ဝဲတဘျီန့ၣ်အသုသ့ၣ်န့ၣ် တၢ်တဲဝဲမ့မ့ၢ်လၢ အဒိၣ်ဖုလၢကျဲဝဲတၢ်အူတၢ်ပီတဂၤန့ၣ် နတၢ်တုၤလၢဒံးဒူးမၤဝဲဒီးသ့ၣ်လၣ်အူဒၣ်ဒိၣ်ဖုဖဲန့ၣ်သၢဘျီဒီး, အမဲာ်သၣ်ချံန့ၣ်ဒ်သိးမးလၢထံၣ်တရၢက့ၤလီၤ ကွၢ်ဃီၤဝဲတၢ်အုၣ်ဒီးအိၣ်ဝဲတၢ်အုၣ်န့ၣ်, လ့ကပိာ်ကပၤန့ၣ်တၢ်အုၣ်ဒီးအိၣ်ဝဲတၢ်အုၣ်, ဝဲတဘျီန့ၣ်အသုသ့ၣ်ဒီဒိၣ်ဖုသၢဂၤန့ၣ်, နတဲလီၤဝဲသးအဒိၣ်ဖု, တမၤဘၣ်တသ့ဘၣ်ဘၣ်ဘီသၢဒု, အိၣ်ဒၣ်ကစၢ်အိၣ်ဒၣ်ကစၢ်ဒုးပတသ့ၣ်ညါဘၣ် ဘၣ်ဘီသၢဒု, ကွၢ်ဝဲတၢ်အုၣ်တရၢန့ၣ်ပုၢ်, ခံပူၤဂီၤကွံာ်လၢတၢ်အုၣ်တဒုတဒုန့ၣ် ဖးဒိၣ်ညါနၤဧၢ, အဘျီဒီး, အသုသ့ၣ်ဒီဒိၣ်ဖုသၢဂၤန့ၣ်တဲလီၤသးအဒိၣ်ဖု, လဲၤကစီၤတခီ လဲၤကစီၤတခီ, အသုသ့ၣ်ဒီဒိၣ်ဖုသၢဂၤန့ၣ် လဲၤကစီၤဝဲကိညိကိညိကိညိ ပှၤတလီၤဆီဒီး commando ထီၣ်တၢ်သိၣ်လိက့ၤဘၣ်နၤဧၢ ဖးပျဲၢ်လဲၤကစီၤဘူးထီၣ်ဘူးထီၣ်လၢ လ့ခီၣ်ထံးဖဲန့ၣ် ဘူးတံၢ်လံဖဲန့ၣ်ခးမုၢ်ပိၢ်န့ၣ်, ကွၢ်လီၤမဲာ်ဟ့ၣ်တၢ်ဒီဒိၣ်ဖု, တၢ်အုၣ်တရၢဒုးအါ, ဘၣ်ဒီးပခးမ့ၢ်ဝံၤဒုး ပကဘၣ်ဘျိးလီၤအသး, တၢ်တဲအီၤဒိၣ်ဖု, ခးဝံၤဘျိးသ့ဝဲလဲၣ်, နကွၢ်ကွၢ်တထံၣ်, အအံၤဒုး ပအိၣ်တၢ်လီၢ်ဝဲဖးပဲာ်ညါ, လၢသ့ၣ်တခါအံၤအဖီလာ်အိၣ်ဒီးပျံၤမုၢ်ဆှီၣ်ဘိကနၣ် ပပ့ၤပခံလၢတံၢ်တံၢ် ဒ်သိးပှၤသးပှၢ်တဲဝဲ, မိၢ်မ့ၢ်လဲၤဝံမံဒီးဝံ, ဝံမံဝံဆွံတံၢ်အခံ, ပကဘၣ်မၤညါန့ၣ်မး ပကဘၣ်ဆွံတံၢ်ပခံ, ပခးတပှၢ်တၢၢ်ခဲအံၤ တၢ်အုၣ်တၢ်တြီၢ်တမံၤ တၢ်ကထံၣ်ဘၣ်ဘၣ်ယဲ, ဒွးဝဲအိၣ်တၢ်လီၢ်ပဲာ်တၢ်တဲဝဲ, လၢတၢ်ခးလၢ်ယါန့ၣ်အိၣ်ဝဲပဲာ်ဒီး တဘျီန့ၣ် ဒီဒိၣ်ဖုသၢဂၤန့ၣ် တဲလီၤဝဲသးန့ၣ် ပကွၢ်ဝဲကျိဃဲဃဲဃဲအါ လိာ်ချံဘျါအ့ၣ်စရံဖိတံၢ်လီၤမဲာ်ဖိပာ်မူနီၤ, ပညိၣ်ဒီးဝဲကျိလံ, ကဲဒိၣ်ဖုဧၢ, ပကဆ့ၣ်လၢဘူးတံၢ်လံလၢဖးပှၢ်သၢဒုနၢ်ဟူဧါ, နတၢ်အုၣ်တြီၢ်န့ၣ်ခီဒီး တပာ်သူၣ်ပာ်သးကဒီးက့ၤဘၣ်တၢ်တဲဝဲ အသုသ့ၣ်သၢဂၤန့ၣ် ပညိၣ်ဃီၤဝဲကျိန့ၣ် ကဲဒိၣ်ဖုဧၢ, ယမ့ၢ်ကိးတၢခံဆၢန့ၣ် ခးတဘျီဃီ ဆူနၢ်ဟူဧါ, တဘျီန့ၣ် ဆ့ၣ်ဝဲပှၤ လိၤလံဧါ လိၤလံန့ၣ် ဒိၣ်ဖုဂၤန့ၣ် ကိးထီၣ်ဝဲကဲဒိၣ်ဖုဧၢ, တၢ ခံ သၢနၤ, လၢကိးထီၣ်တၢခံသၢန့ၣ် ကျိန့ၣ်ပီဒီးဖဲန့ၣ်သၢထံၣ်လံနၤဧၢနၤ ဒီးတုၤလၢကျိပီဒီးဝဲသၢထံၣ်ဖဲန့ၣ်ဝံၤန့ၣ် ဘျါအ့ၣ်န့ၣ်ခုၣ်လံလိဝဲလၢသ့ၣ်ခီၣ်ထံးဖဲန့ၣ်, အိၣ်ဝဲတဘျီန့ၣ်လၢတၢ်အုၣ်တရၢန့ၣ်တၢ်လၢသ့ၣ်ခံန့ၣ် ပတကွ့လီၤမး, ဖီဖီဖီ, လၢသ့ၣ်ခီၣ်ထံးန့ၣ်သၢဒု နတဘျီန့ၣ်ပှ့ၤ တၢ်ပရၢထီၣ်ဝဲလၢမုၢ်ဆါခီဖဲန့ၣ်, တၢ်အုၣ်တၢ်သီၣ်တရၢန့ၣ် ပှ့ၤပတဖးအုးသံပျီၢ်ဂီၤထံး ကၠဲထံးန့ၣ် နကွၢ်ဒီးဂ့ၤခိၣ်ထံးနၢ်ထံးလီၤသးဝံၤ, ကၠီၣ်ဒံၣ်ကၠီၣ်ဖိတချုးဘၣ်လီၤတဲာ်လၢလၢခီၣ်ထံးသ့ၣ်ခီၣ်ထံးဒီး အိၣ်ကဒီးတနီၤက့ၤ, တၢ်ဘံၣ်အဖိန့ၣ်, အသုသ့ၣ်န့ၣ် ပတကွ့ထီၣ်ဝဲအခိၣ်လၢလ့ကပၤလီၤဒီးထီၣ်ဝဲလ့ကပၤကးထီၣ်ဝဲလၢထါတပၤဒီးလီၤမၢ်လၢကၠီပျီ အဝဲဒၣ်သုသ့ၣ်သၢဂၤန့ၣ်, ဘၣ်ပိာ်, တၢ်တဲအီၤဒိၣ်ဖု, ဘီကၢ်ဆိကမိၣ်သးလၢတၢ်အုၣ်တရၢအံၤ တၢ်ဖှဲးစံဒီဖှဲး ဆိကမိၣ်သးလၢပခးဝံၤကလူၤတပျုာ်ဘၣ်ဟီ, နီတဘျီဧါ, ကျိပိာ်သီၣ်ဒိၣ်တၢ်အၢထံးန့ၣ်ဖု, ကၠီၣ်ဒံၣ်ကၠီၣ်ဖိတချုးဘၣ်အိၣ်တနီၤကဲဒိၣ်ဖု, ပဘျဲးတခီ တဲလီၤဝဲသးတၢ်ဒိၣ်ဖု တၢ်အုၣ်ကလီၤန့ၣ် နလဲၤထံၣ်လၢတၢ်အုၣ် တမ့ၢ်လၢဘီၣ်သိၣ်တၢ်ကဝဲၤ မ့မ့ၢ်လၢဘီၣ်သိၣ်တၢ်ကဝဲၤဒီး နတတဲနီတမံၤဘၣ်, တၢ်အုၣ်လီၤတၢ်, ကဲ, ဘျိးတခီ, အသုသ့ၣ်န့ၣ်ပှၤ လဲၤကွၢ်ဝဲ တၢ်အုၣ်ဖဲန့ၣ်သၢဒုန့ၣ် ဖးတၢ်ပရဲတၢ်အုၣ်ဘၣ်, လီၤတဲာ်ဝဲလၢသ့ၣ်ခီၣ်ထံးဖဲန့ၣ် ဘူးဒီးလ့ခီၣ်ထံးန့ၣ် လ့ခီၣ်ထံးန့ၣ်အိၣ်ဒီးထံဖိကျိဖဲန့ၣ်တဘိ, အသုသ့ၣ် လဲၤကွံာ်လၢ်လၢလ့ခီၣ်ထံးပူၤလီၤဒီး ပှၤ ပူၤကဲလီၤဝဲမ့ၣ်အူလံ, ပူၤကဲလီၤဝဲမ့ၣ်အူဃဲ ဃဲဃဲနၤ, ဝံၤလီၤဒီးဃိဝဲလံ, ဃိ ဃိဃိဝဲဝံၤန့ၣ်, ဖဲန့ၣ်ဃိဝဲတၢ်အုၣ်ဝံၤဆၢကတီၢ်န့ၣ်, အသုသ့ၣ်န့ၣ် နၢ်ဟူဝဲတၢ်အုၣ်ဖိသ့ၣ်အိၣ်ဖဲန့ၣ်ခံဒုသၢဒု ဝဲစံၣ်ထီၣ်လၢသ့ၣ်ခံ လဲၤမၤဘူးဝဲက့ၤဘၣ် ကဲဒိၣ်ဖုဧၢ, ပကဘၣ်ထံၣ်ပာ်ကုနီၤ ပဟဲအိၣ်တသီဒုး, ခဲဂီၤဒုးပကဘၣ်က့ၤကဒါလီၤ တနံၤညါဒုး ပကကးတုၤလၢ ပကကးတုၤလၢဝံၤကကနနၤဒီး ပကဆွံလီၤဒီး ခဲမုၢ်ဆ့ၣ်ဒီး ပကဘျီတခီ, တဘျီန့ၣ်တၢ်အုၣ်သၢဒုန့ၣ်ဘၣ်လံ, တန့ၢ်ဝဲကုဖဲန့ၣ်ခံဒုဘျဲၣ်ညါက့, တၢ်အံၤဝဲကုဖိဖဲန့ၣ်ခံဒု တ့ကုခံဒုဝံၤန့ၣ် တဘျီန့ၣ်ပူၤလီၤမ့ၣ်အူန့ၣ် ပှၤကးထီၣ်ဝဲသးထီၣ်ဝဲလံ, တပျ့ၤ တပျ့ၤ တပျ့ၤန့ၣ်ကဘၣ်လၢ မုၢ်ဘၣ်လီၤဖဲန့ၣ် 4 နၣ်ရံၣ် 5 နၣ်ရံၣ်န့ၣ်, အတၢ်လၢတၢ်အုၣ်ညါ နကးသုသ့ၣ်ကးဝဲန့ၣ် တၢ်တဲဝဲတမ့ၢ်လၢကးဝဲတုၤလၢဃ့ထးဒ့တမ့ၢ်ဘၣ် ကးဝဲတုၤလၢမ့ၢ်က့ၤဝံဝဲတသီခံသီ အတၢ်သုတနၢအုၣ်တဂ့ၤ, ကးဖဲန့ၣ်ထံသံးနီသံးန့ၣ်, ဝံၤတဘျီန့ၣ် အသုသ့ၣ်န့ၣ် ကျီနံၤဝဲယၤဝါလၢ်နၤ, ဝံၤန့ၣ်ဆွံလီၤဝဲလၢကုပူၤန့ၣ်, ကုဒုတမ့ၢ်လၢကုဘၣ် မၤဝဲကၢ်သိးဒီးဃာ်န့ၣ်, နာ်က့ဒုးဝံဝဲတဂၤတဝံဒုး ဘျဲဝံက့ၤလီၤ, ဝံၤန့ၣ်အသုသ့ၣ်ပာ်ထီၣ်ဝဲဃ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 ဲ ကးဘၢဝဲခိၣ်ဝံၤန့ၣ်, မံဝဲဒၣ်, တမ့ၢ်လၢဘံၣ်မဲာ်မံဘၣ် တၢ်တဲဝဲဆးလီၤဝဲအလီၢ်အကျဲလၢသ့ၣ်ခီၣ်ထံးန့ၣ် တၢ်ဒိးဝဲတၢ်ရလီၢ်တၢ်ကျဲရၢဒုး တမ့ၢ်တၢ်အၢတၢ်သီဒူကိၢ်ကိၢ်ဘၣ်, တဘျီဘျီန့ၣ်, နသုသ့ၣ်န့ၣ် အိၣ်ခိးခိးဒီးမုၢ်ဟါလီၤတုၤ, ကဲဒိၣ်ဖုဧၢ နသုခံဂၤန့ၣ် မ့ၢ်ဘၣ်သးမံဒီးမံ, ယဲဃီဒီး ယတဘၣ်သးမံဒံးဘၣ်, လၢဖးဖီမုၢ်မ့ၢ်ဘူးကဘၣ်ဘၣ် ယကကိးဂၢၢ်ထီၣ်နသု, အဒိၣ်ဖုလၢနခံဂၤအီၣ်အိၣ်ခ့သ့ မ့ၢ်နပတီၢ်ဒီးပကသါဝဲရီၤ, အဒိၣ်ဖုအဝဲတဂၤန့ၣ် ပယါထီၣ်ဝဲသဲးသး, ယါထီၣ်ဝဲသဘျးနၤ ယါထီၣ်ဝဲသဲးသးသဘျးဝံၤန့ၣ် ပအိၣ်ခိးဝဲတၢ်လၢမုၢ်နၤခီတဂၤ ပအိၣ်ဂီၤဒီးမ့ၣ်အူဖးဒိၣ်တပူၤန့ၣ်, ဖဲန့ၣ်ပကတဲလဲၣ်အိၣ်ဝဲအလီၢ်ဒုးဒိၣ်ဖုလၢ ကျၢဝဲတၢ်အူတၢ်ပီတဂၤန့ၣ်မး, မၤသးကျၢၤဝဲတၢ်အူတၢ်ပီတဂၤန့ၣ် အဝဲခိးကျဲန့ၣ် ကဝီၤဂၤဒီးစံး ပှၤမၤဝဲကနၤယလီၤ. နခီ ခီခီတၢ်တဘံၣ်အဖိလီၤဒုး တၢ်ကၢၣ်ထီၣ်သး ဟံးဒီးဝဲတၢ်အုၣ်ညၣ်ဃ့န့ၣ် ကးမံဝဲဃဲဃဲဒၣ်ဝဲအီၤ ဒီးအီၤဝဲဒၣ်ထံန့ၣ် တပျ့ၤတပျ့ၤတုၤလၢတၢ်ဒဲဝဲဒၣ် 12 နၣ်ရံၣ်လၢဖးဖီမုၢ်နကွၢ်မုၢ်ညါန့ၣ်သု နဘၣ်သးမံလီၤဒုး ကိးဂၢၢ်ထီၣ်ဝဲအဒိၣ်ဖုဖဲန့ၣ်ခံဂၤန့ၣ် အဒိၣ်ဖုဖဲန့ၣ်ခံဂၤန့ၣ်ဂၢၢ်ထီၣ် တၢ်ဂၢၢ်ထီၣ်လီၤ ကဲတဲဒိၣ်ဖုဧၢ ဒ်သိးပဟးပိာ်လိာ်သးခံညီနုၢ်အသိးလီၤ တဘၣ်ထွဲဒီးလၢစံချၢတဂ့ၤအီၤ အိၣ်လၢစံကွီၤပူၤနၢ်ဟူဧါ. တၢ်မ့ၢ်လီၤတိၢ်လီၤဆီတမံၤမံၤဒီးကိးယၤ တဘျီန့ၣ် ပှၤဒိၣ်ဖုတဂၤန့ၣ် တီၢ်တမံၤ လၢကျဲဒီးတၢ်အူတၢ်ပီတစဲးဖိတမှဲဖိတဂၤန့ၣ် လၢအဝဲခံဂၤဒီးခီဝဲတၢ်လၢမ့ၣ်အူထံးကပၤကွၢ်ဝဲတၢ်ခိၣ်တၢ်ဃၢၤန့ၣ် ဘျီန့ၣ် တဘံၣ်အဖိနခီတၢ်န့ၣ် ကဘၣ်ဖဲန့ၣ် အဒိၣ်ဖုတဂၤန့ၣ် တၢ်တဲဝဲတီၢ်လီၤဒီးမံကသါသီၣ်မုၢ်ဘၣ်ဖၢန့ၣ် ခီဒၣ်တတီၤဖိဒီး လၢလ့ခိၣ်လၢထးတပၤန့ၣ် လဲၤလီၤရံၣ်တဖျၢၣ်န့ၣ် လီၤရံၣ်ညါ ကူလူ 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 ဖီ ဟ့ၣ်တဝံ အ့ လၢၢ်ဖျၢၣ်လီၤရံၣ် လၢလ့ခိၣ်ဘၣ်မနုၤလီၤ. တၢ်တဲအီၤဒိၣ်ဖု လၢၢ်ဒီးစုတအိၣ်ခီၣ်တအိၣ်ဘၣ်နာ်က့ နဆိကမိၣ်န့ၣ် အတၢ်တိတၢ်ခွဲးဘၣ်လၢလ့ခိၣ်စုထီယါန့ၣ် အလီၤတဲာ်ဝဲသု ကဲ ဘၣ်နီတမံၤဘၣ်. ခီတဘ့ၣ်အဖိနၤလၢ သ့ၣ်ခံန့ၣ် တၢ်ဟဲညိသီၣ်တခါနၤနၤ ဖြါဖြါ ဖြါဖြါနၤ ဒိၣ်ဖု မတၤဒုးဟဲတခွ့သီၣ်လၢသ့ၣ်ခံဂၤလီၤ. ဟ့ၣ်တၢ်တဲဒိၣ်ဖု တၢ်အုၣ် တၢ်အုၣ်ဒုးဘၣ်ပိာ် မ့ၢ်န့ၢ်ကဒီးနီၤ အသီခံဒုဒု ဘၣ်မဲာ်ဘၣ်မဲာ် ပှၤကွၢ်ဝဲကျိ ဘှးမူးမူးနီၢ်နီၢ်လၢ ခီကွၢ် ကွၢ်တဘ့ၣ်အဖိန့ၣ် ပှၤသ့ၣ်ခံန့ၣ် တၢ်ဟဲရီၤတၢ် ရီၤဟဲဘူးထီၣ် ဘူးထီၣ်ဖဲန့ၣ် သုသ့ၣ်တပာ်သူၣ်ပာ်သးန့ၣ် တၢ်ဟဲတၢ်ခွဲလၢညါ လၢသ့ၣ်ခံဖဲန့ၣ်အိၣ်ဝဲဖဲန့ၣ် တခိၣ်တဘူးတယံၤဘၣ် ဖဲန့ၣ်ကွၢ်ဝဲဖျါမ့ၣ်အူယီၢ်ကွၢ်ဖျါ ဘူးဒုးဖးဘူးညါက့ၤ အတၢ်ပာ်အၢၣ်လၢတၢ်အုၣ်တဒုန့ၣ် အသုသ့ၣ်ကွၢ်ဝဲတၢ်အုၣ်တဒုန့ၣ် တၢ်တဲဝဲခိၣ်သၣ်ဃ့ဆိၣ်ဝါဟဲဆိၣ်ဝါဒီဒီဒီး တၢ်အုၣ်သးပှၢ်ဝဲန့ၣ် အမဲာ်ဒုးတၢ်တဲဝဲထီၣ်ဝဲတလီၤဆီ ဒီးထီၣ်မံၤက့ၤဘၣ် ထီၣ်ဝဲတခွဲးဒဲး ကွၢ်ဝဲတၢ်အုၣ်ဒုး တၢ်အုၣ်ဒုးလီၤလးက့ၤနၤ တၢ်ကၠီဒီးဘီဘိတဘိနၤ ဝ့ၢ်ဒိၣ်ဟု Oh my God ဒီးတၢ်အုၣ်တဒုကၠီလၢဘီဘိတဘိယါလီၤ. ဒီးဘီဘိတဘိန့ၣ် တၢ်တဲဝဲဒၣ်န့ၣ် အလိၤန့ၣ်အိၣ်ထဲန့ၣ်လုၢ်ဂီၤလဲၤလဲၤ တၢ်တဲအီၤဒိၣ်ဖုဧၢ ဒီးတၢ်အုၣ်ပျုၢ်တၢ်အုၣ်စဂီၤဒုးကၠီလၢဘီဘိဟီ တၢ်အုၣ်အကျၢၤလိာ်သးဒီးအသးပှၢ်ကၠီဘီဘိယံၤအီၤ အဒိၣ်ဖုလၢအဝဲဒၣ်ဂၤန့ၣ် ဃါအီၤဒၣ်ဒီး ဟ့ၣ်ဒိၣ်ဖု နဟးတဲမၤပျုၢ်တၢ်ဃီ ခါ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  တၢ်န့ၣ်တၢ်အုၣ်ဝဲ အဝဲမ့မ့ၢ်လၢတၢ်အုၣ်သးပှၢ်ဂၤန့ၣ် တၢ်ဟဲကွၢ်ပှၤကညီန့ၣ် မဲာ်သးမဲာ်ယုၢ် မဲာ်သးချံဂီၤအုၣ် လီၤဂာ်မးဒ်သိးလၢပှၤမၤကမူၤမၤကမၣ် တၢ်ဘ့ၣ်အဖိန့ၣ် သုသ့ၣ်ပညိၣ်ဂီၤကျိန့ၣ် ခွဲးဂီၤကျိန့ၣ် သီၣ်ညါ ကျီကျါ ကျီကျါ ဟ့ၣ်တၢ်တဲဒိၣ်ဖု အံၤဒီးကျိပျုၢ်ကျိစှၤ ဖျဲးကျိခးတပိာ် အဝဲန့ၣ်သုသ့ၣ်န့ၣ် ပကွၢ်ကွၢ်ဒီး ဒီးတၢ်အုၣ်တဒုဒီးတၢ်လီၤတိၢ်လီၤဆီက့ၤ ဒီးတၢ်အုၣ်ဒီးပှၤခးလၢကျိန့ၣ် တပိာ်ဘၣ်န့ၣ် တမ့ၢ်ဘၣ်ဒီးတစံးဘၣ်ကျါန့ၣ် တၢ်အုၣ်မလီၤ အပတံၤလီၤက့ၤအကျိချံပှၤသးလၢအသီန့ၣ် ဃဲး ဃဲးဃဲးဃဲးလီၤ ပညိၣ်ဂီၤကျိလီၤခးဝဲန့ၣ် ခးဝဲထဲလဲၣ်ဘၣ်ဆၣ်သနာ်က့န့ၣ် တၢ်အုၣ်တဒုန့ၣ်ခးဝဲတထီၣ်ဘၣ် နတဘ့ၣ်အဃိန့ၣ် တၢ်အုၣ်ဒုန့ၣ်တၢ်တဲထီၣ်ညါမး သုကဲပှၤကူပှၤကညီပှၤဒူလၢာ်ခိၣ်ဖိ ဘၣ်မနုၤအဃိလၢသုဘၣ်ဟဲမၤသံဒ်အံၤဖိယဖိယလံၤလဲၣ်. ဝဲလၢအသုသ့ၣ်ခံန့ၣ်ခံဂၤန့ၣ် ကွၢ်လီၤမဲာ်တချုးလၢၤဒီး လီၤထီၣ်ကိးညါလၢချၢဃ့ဘူးဘူး ဝါ ထံၣ်ဘၣ်တၢ်အုၣ်တဲနီတဘျီဘၣ်နၤ ဝဲနာ်က့ထံၣ်ဘၣ်တၢ်အုၣ်တဲနီတဘျီယံၤဘၣ်နၤဧၢ စီၤခရၢထံၣ်ဘၣ်ဝဲယံၤဘၣ်တၢ်အုၣ်တဲတၢ် အီတဘျီန့ၣ် မ့မ့ၢ်လၢမိၤဆိလၢပကတဲလဲၣ် ကျဲဝဲတၢ်အူတၢ်ပီတဂၤန့ၣ် နၢ်ဟူဝဲပှၤတဲတၢ်ကလုၢ်သီၣ်ပှၤသံန့ၣ် ပှၤဂၢၢ်ထၢၣ်မၤရီၣ်နၤ ကွၢ်ဃီဝဲမဲာ်ညါနၤ အဒိၣ်ဖုဖဲန့ၣ်ခံဂၤရံလီၤမးဖဲန့ၣ်တူၢ်တယုၢ် အတဘ့ၣ်အဖိန့ၣ် ကွၢ်ခိၣ်ကွၢ်ဃၢၤအကွၢ်လၢသ့ၣ်ဒ့ခိၣ်ထံၣ်ဝဲလၢတၢ်အုၣ်သးပှၢ်တဒုနၤ ကွၢ်ဝဲအၢ ဒီးတၢ်အုၣ်တဒုဟဲကျဲဖျဲး တဘျီန့ၣ် အဝဲပဂုာ်လီၤဃီဝဲဒၣ်ကျိန့ၣ် ပပညိၣ်ဂီၤကျိန့ၣ် ခွဲးလီၤဝဲသီၣ်ကျး ခွဲးလီၤဝဲကျးကျး ခးဖဲန့ၣ်အိၣ်ခံထံၣ်သၢထံၣ်ခးဝဲတထီၣ်ဘၣ်နၤ တဘျီန့ၣ် တၢ်အုၣ်တဒုန့ၣ်တဲထီၣ်တၢ်လံ သုဖိဒံဖိသၣ်ပှၤကူပှၤကညီပှၤဒူလၢာ်ခိၣ်ဖိ ခးယၤလၢကျိတပိာ်ဘၣ်န့ၣ် ဘၣ်သးခး တဘျီန့ၣ် ပှၤမိၤဆိလၢကျဲဝဲတၢ်အူတၢ်ပီတစဲးဖိန့ၣ် ဝ့ၢ်ဖးပျဲၢ်ပျံၤထီၣ်တၢ်လံနၤဧၢ တၢ်အုၣ်တၢ်အုၣ်တဲလၢသ့ ဝဲတဘျီဖိဒီး အနကယဲၢ်မ့ၢ်တၢ်ဂ့ၤတၢ်ဝါတၢ်အူတၢ်ပီလၢသ့ၣ်ညါဝဲန့ၣ် ပရူးထီၣ်ဝဲမ့ၣ်အူသူၣ်ဘံဘၣ်ဝဲအကျိပျီခိၣ်ထီၣ်န့ၣ် ဘၣ်ကၠီၣ်ဒီဘိန့ၣ် ခးဝဲတထီၣ်ဘၣ်. တၢ်အုၣ်တဒုန့ၣ် ဘၣ်ဒီးတၢ်တဲဝဲတၢ်အုၣ်လၢပျၢၤ တၢ်သူတၢ်ဘိန့ၣ်, တဘျီန့ၣ်တၢ်အုၣ်ဒုန့ၣ်တဲအီၤကဲ သုတရၢဒုန့ၣ် သုဟဲလီၤလၢယတၢ်လီၢ်တၢ်ကျဲ, သုမၤကမူၤမၤကမၣ်ယၤလံ. တၢ်အုၣ်ဒုန့ၣ် ကွ့ထီၣ်ဝဲအကလုၢ်န့ၣ် ကဲ ဒ်သ့ၣ်ဖိသ့ၣ်ဖိသ့ၣ်လံၤသ့ၣ် ဟဲဖီၣ်ဝဲပှၤကညီသၢဂၤအံၤတထံၣ်, တၢ်အုၣ်န့ၣ်အိၣ်ဝဲလၢ လ့ခိၣ်န့ၣ် လ့ဖးထီညါဒီး နအိၣ်လၢလ့ဖးထီခိၣ်န့ၣ် တခွ့လၢညါ ကၠူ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 , အိ တၢ်အုၣ်တရၢတဒုတဒုခီၣ်ထံးဖးထီပယီၤ, ဟးန့ၣ်တလီၤဆီ ဒီးပှၤကညီဘၣ်ဟးခံခီခီလီၤနၤဧၢ, ဟဲယမၤတၢ်အီၣ်ယုၢ်, တၢ်အီၣ်ယုၢ်နၤလၢအလိၤန့ၣ် အိၣ်ဘံညါမးဒီးလုၢ်န့ၣ် အဘံဝဲအသုသ့ၣ်လၢလုၢ်န့ၣ်အိၣ်ညါမးတကဒိၣ်တကဒိၣ်တကဒိၣ် ဒ်သိးလၢကကဲဃာ်တၢ်အဂီၢ်န့ၣ်, တၢ်ဘံအဖိန့ၣ် တၢ်အုၣ်န့ၣ်ဟဲတၢ်အုၣ်န့ၣ် အိၣ် သုသ့ၣ်ဒီဒိၣ်ဖုသၢဂၤန့ၣ် မၤသးယၤလီၤ တၢ်အုၣ်ဘၣ်အံၤထီၣ်မး ကၠွ့ဒ့လၢချၢဃံန့ၣ် တၢ်အုၣ်တဝံၣ်ထီၣ်လဲၤကျါ, နလၢန့ၣ်ဂၤဒုး အထၢၣ်အမီၢ်အဒီအကျိအဝၤပာ်တ့ၢ်အီၤဖဲန့ၣ်ခဲလၢာ် မ့မ့ၢ်လၢ ဃၢ်ခံဃၢ်ကုခံကုလၢပှၤတၢ်အုၣ်ညၣ်ဃ့အီၤဝဲလၢအပူၤန့ၣ် ဝဲကၠီထီၣ်ဝဲခဲလၢာ်နၤ, တၢ်အုၣ်က့ၤသ့ဝဲပျး ပတၢ်တဘ့ၣ်အဖိန့ၣ် ပာ်က့ၤထီၣ်ဝဲလၢလ့ကပၤန့ၣ် ကးကၢ ကးကၢဒီးပာ်က့ၤမူဝဲန့ၣ်, အသုသ့ၣ်လၢသရၣ်လၢပကတဲလဲၣ်လၢကျဲဝဲတၢ်အူတၢ်ပီတစဲးဖိတမှဲဖိလၢကဲဝဲမိၤဆိဒုးကဲက့ၤ သရၣ်ဒီးကဲက့ၤမး ပှၤတဂၤန့ၣ်, သးဒ်လဲၤမးကလုာ်လုာ်, လၢကွၢ်ဝဲလ့ဒုးပှၤ ဘၣ်ဒီးတၢ်အုၣ်မ့ၢ်ပျၢ်လီၤအစုဒုး ဂုာ်ဃံကွဲဃံဘျဲးလၢာ်ကၠီဒီးဃီ, ဒီးတၢ်တပျၢ်လီၤအစုဘၣ်နၤ, တဘျီပှၤက့ၤကၠီတုၤလၢထးတပၤဒီး, ဝဲတုၤလၢထးတပၤန့ၣ် ကွၢ်ဝဲဖှံဖှံတလးဧၢ နတၢ်ထးတပၤတၢ်ပၢတကဲဝဲမးဒ်သိးလၢပှၤဟံၣ်ပှၤဃီဒ်န့ၣ်, အိၣ်မးဒီးသ့ၣ်ဖူ အိၣ်မးဒီးဃိလဲၣ်ဃါလဲၣ်, တၢ်အိၣ်မးဒ်သိးဟံၣ်ဒ်သိးဃီန့ၣ်, နဒီးကွၢ်ဝဲန့ၣ်တၢ်အုၣ်န့ၣ် အတၢ်ကွၢ်မးသုသ့ၣ်တဒုတဒုမဲာ်သးချံန့ၣ်အိၣ်ညါမးဂီၤ, ဂီၤဂီၤဂီၤနၤ တၢ်န့ၣ်မုၢ်နၤခီဒံးလီၤ. အတဘ့ၣ်အဖိန့ၣ်က့ၤကွၢ်လၢတၢ်မဲာ်ညါန့ၣ် ပှ့ၢ်ဆိခံန့ၣ် ကပီၤမးဂီၤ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 နၤ, တဘ့ၣ်အဖိဒီးက့ၤတၢ်အုၣ်ဝဲလၢတၢ်အုၣ်န့ၣ်အလီၢ်အကျဲယ့ၢ်လီၤ. တဘျီန့ၣ်တၢ်အုၣ်ဖးတၢ် တၢ်အုၣ်သးပှၢ်န့ၣ်, ကဲဝဲစီၤပၤဧဲ, တဘျီန့ၣ်ပှၤပာ်လီၤဝဲအသုသ့ၣ်သၢဂၤလၢတၢ်မဲာ်ညါနၤ, တၢ်အုၣ်စီၤပၤတၢ်အုၣ်သးပှၢ်တဒုန့ၣ်ကဲအီၤ, ပှၤကညီ, သုဘၣ်ဟဲလၢယတၢ်လီၢ်တၢ်ကျဲ သုဘၣ်ဟဲမၤအၢမၤသီမးယဖိယဖိယလံၤတဘၢဘၢအံၤ, သုသးဘၣ်မတၤတဂၤလီၤ, သုသူၣ်အၢသးအၢမ့ၢ်ဒ် သုဆိကမိၣ်သးလၢကဲပှၤကညီဒီးကသ့ၣ်ညါတၢ်ဂ့ၤတၢ်အၢ, နအိၣ်ထဲန့ၣ်တၢ်အၢတၢ်သီအိၣ်လၢနစုပူၤလဲၤလဲၤလီၤ. လၢန့ၣ်ခံဂၤန့ၣ်, သၢဂၤန့ၣ်, တဲက့ၤတၢ်တထီၣ်ဖျဲးလၢၤဘၣ်. မ့မ့ၢ်လၢသးပ့ၤနီၣ်ဝဲသးဟဲန့ၣ်ခံဂၤတၢ်ဂၢၢ်ထီၣ်ကဒီးလီၤဒုး, ထံၣ်ဝဲတၢ်လီၤတိၢ်လီၤဆီဒုး, နထံၣ်ဘူးထံၣ်ဘၢဝဲနီတဘျီက့ၤဘၣ်. အဘျီန့ၣ် မၤသးလၢအသးဒူသရၣ်လၢမိၤဆိလၢကျဲတၢ်အူတဂၤန့ၣ်, သးဒူတက့ၢ်. ဟ့, ဒီးမ့ၢ်ကဲန့ၣ်ဖုသးပှၢ်ဧၢ, ကိးယၤလၢဖုသးပှၢ်တဂ့ၤ, ကိးယၤလၢတၢ်အုၣ်လၢပျၢၤ, ယကဲတၢ်အုၣ်ယိာ်လၢပျၢၤယိာ်လၢအနံၣ်လၢကထိပၢထံအီၣ်ကီၢ်လၢအနံၣ်အကထိလံတထံၣ်ဘၣ်တၢ်ကဲနီတဘျီဘၣ်ထီၣ်ထီၣ်မးလၢနစုသၢဂၤဒုး, နတုၤမးလၢမၤသံဒံးဖိယဖိချုးဒုး, ဘၣ်ကအုၣ်သုဖိသုပျိတပဲာ်နၤ, တၢ်တမ့ၢ်ဘၣ်နၤ ဖုတၢ်အုၣ်လၢပျၢၤဧၢ ဒုးတမ့ၢ်လၢပကဟဲမၤအၢ, သုတဟဲမၤအၢမၤသီတဲတဂ့ၤ, သုဟဲမၤအၢမၤသီတၢ်ခးအီၤဒ်ယဖိယဖိယလံၤအိၣ်ဒံးကျိာ်ဒံးကျးတမၤဘူးနသုနီတမံၤဘၣ်. သုဟဲသုတထံၣ်အီၤ, ပှၤကညီလၢဟဲလီၤခးဝဲတၢ်အံၤန့ၣ်, ခးဝဲတတဲလၢခးတဂ့ၤ ကျိပာ်အိၣ်ဒၣ်လဲာ်န့ၣ်, ပှၤမၤအီၤပှၤစ့အီၤလီၤ. မ့ၢ်ထီၣ်ဘၣ်လၢနစုသၢဂၤဒုး နစုသၢဂၤတၢ်ကမၣ်ဒိၣ်ကဲ, ဘၣ်ဆၣ်သနာ်က့န့ၣ် တကတီၢ်အံၤန့ၣ် ဘၣ်လၢယသးဂ့ၤ, မၤယဲ, အန့ၣ်, မ့မ့ၢ်မးသုသးလီလၢ, သုသးလီကီက့ၤသုသးသမူန့ၣ် ထီထီၣ်န့ၢ်က့ၤယၤအံၤဒ်ဖိယဖိယလံၤခံဒုန့ၣ်သၢဒုန့ၣ် အစုအခီၣ်ဒုးကသါက့ၤအီၤဒ်လီၤလီၤ. သုမၤသ့ဧါ, သုမၤမ့ၢ်သ့ဃီ ယကပျဲက့ၤသု, သုမၤမ့ၢ်တသ့ဘၣ်ဒီး, သုကဒွးကဘၣ်, ဘျီန့ၣ်, မ့မ့ၢ်လၢသုသ့ၣ်ဒီဒိၣ်ဖုသၢဂၤန့ၣ် ကွၢ်လီၤမဲာ်အဆွံ, တၢ်အုၣ်တၢ်အုၣ်ကးဃ့အီၤမံလံဒီး, မၢက့ၤက့ၤထီထီၣ်က့ၤအစုအခီၣ်, မၢက့ၤက့ၤဒုးကသါအီၤ ပမၤသ့ဝဲလဲၣ်, သုသ့ၣ်န့ၣ်မဲာ်လီၤမွဲတဲက့ၤတၢ်တမုာ်လၢၤနၤ, တၢ်ကပိာ်ကပၤပှၤဖီၣ်တံၢ်ဂၤအီၤန့ၣ် အိၣ်ထဲန့ၣ်တၢ်အုၣ်ဖးဒိၣ်န့ၣ်လီၤဒီး, မၤဘၣ်က့ၤဘၣ်, ပှၤတဘျီန့ၣ် တၢ်အုၣ်စီၤပၤ တၢ်အုၣ်ဖုပှၢ် တၢ်အုၣ်သးပှၢ်တဒုန့ၣ်, တၢ်အုၣ်လၢပျၢၤဒုန့ၣ်, ထးအုၣ်ထီၣ်ဝဲဒၣ်ဂံၢ်ဖးသူန့ၣ်တဘိန့ၣ်, အဝဲပှၤဘ့ၣ်လီၤဝဲအသုသ့ၣ်ဆ့ကၤန့ၣ်, တၢ်အုၣ်ဖးပှၢ်တဒုန့ၣ် ဟ့ၣ်လီၤဝဲတၢ်ကလုၢ်လၢကဲ, ပျဲသ့ၣ်ဖျ့တထံၣ်, အဝဲပှၤဖျ့ညါသုသ့ၣ်ခံဂၤသၢဂၤန့ၣ်န့ၣ်, ပှၤဖျ့အီၤလၢဂံၢ်သူပျိန့ၣ် ပှၤဖျ့ဒီးဖျ့, ဖျ့ဒီးဖျ့န့ၣ် သုသ့ၣ်န့ၣ် ပကိးပသူငွဲၣ်လူၢ်ဝဲတလီၤဆီညၣ်ကိၣ်ဘျိၣ်ဖးဆါကလါတၢ်တဲဝဲဒ်သိးမးလၢ နအံသၣ်ဘၣ်ပံၤဘၣ်မဲာ်သၣ်ချံယံၤဘၣ်, မ့ၢ်ဂ့ၤသးဘၣ်ပံးဝဲစုပူၤလီၤယံၤဘၣ်. ငွဲလူနၤတၢ်ဖျဲးဒီးဖျဲး ဖျဲးဒီးဖျဲး ပ့ၣ်ထန့ၣ်သံသံတသံသံ မူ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 န့ၣ် ချၢဃံန့ၣ်သွံၣ်လီၤပှီၤယူၤဒီတဘ့ၣ်န့ၣ်, အတုၤလၢမုၢ်ဝါထီၣ်န့ၣ်, လၢတၢ်ခိၣ်တၢ်ဃၢၤန့ၣ် တၢ်အုးတၢ်တြီၢ်န့ၣ် ကွၢ်မးတဒုတဒုန့ၣ်, ဝဲဖျဲးဒီးဖျဲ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 းတနံၤန့ၣ်, ဘၣ်ဒီးတၢ်အုးဖုပှၢ်တၢ်အုးဖးဒိၣ်တဒုန့ၣ်, အခိၣ်နူာ်ပူၤန့ၣ်တၢ်ကအိၣ်က့ၤနၤဧၢ, တၢ်တဲအီၤကဲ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  ဘၣ်လံဘၣ်လံ. ပှၤမၢပှၤဒူလၢၢ်ခိၣ်ဖိသၢဂၤဒီး, ကဟဲမၤသံမးလၢယဒံၣ်ယဖိယဖိယလံၤဒီး ယကမၤတုၤလၢ အစၢၤသွဲၣ်န့ၣ် ကဲထီၣ်က့ၤလၢယကုၢ်ယပှၤလီၤကဲ. ပျၢ်က့ၤ, ပျၢ်က့ၤပှၤတဂၤန့ၣ်, က့ၤတဲအီၤ, တဲန့ၣ်, ကယဲၢ်မ့ၢ်ပှၤကညီလၢအိၣ်ဒီးတၢ်သ့အိၣ်ဒီးတၢ်ဘၣ်တၢ်ဂ့ၤတၢ်ဝါန့ၣ် မၢဟဲ, ဟဲလူၤက့ၤနသုသကိးခံ, သုမ့ၢ်သကိးခံဂၤဒီး သုမ့ၢ်တဟဲလူၤအီၤဘၣ်ဒီး သံလီၤဝဲ. ဟဲလူၤ, မၢအီၤ, ပျၢ်က့ၤဝဲဖဲန့ၣ်တဂၤဒီး, ပျၢ်က့ၤတဂၤ ပှၤက့ၤဆှၢအီၤတုၤလၢလ့ခီၣ်ထံးလီၤဒီး ပှၤမၤသးလၢအအိၣ်ဒီးတၢ်အူတဂၤန့ၣ်, ပှၤမၢက့ၤ, က့ၤတဲပျၢ်လီၤ, မၢဟဲလၢအိၣ်ဒီးတၢ်ဂ့ၤတၢ်ဝါန့ၣ် ဟဲ, ဟဲဒုးလၢန့ၣ်ခီတၢ်အုးစီၤပၤတၢ်အုးလၢပျၢၤတဒုန့ၣ်, ဆိကမိၣ်လၢပှၤဟဲမ့ၢ်တုၤဒီးမၤဝဲမ့ၢ်န့ၢ်လီၤဒီး ကမၢကုၢ်အီၤဝဲန့ၣ်ဒံးဧါ. အဝဲဆိကမိၣ်ဆံးဝဲကညီမး, ဝဲတဘျီန့ၣ်မ့ၢ်လၢဒီဒိၣ်ဖုလၢအဝဲခံဂၤန့ၣ် ပျံၤတၢ်ဖုးတၢ်ပှ့ၤသူၣ်ကနီၤသးကနီၤဆံးလီၤလဲၤဘၣ်သးလၢကၠီဒီး, တဘျီလီၤန့ၣ်မ့မ့ၢ်လၢတၢ်အုးစီၤပၤဒု အဝဲနၤဝဲဒုးတၢ်မၤသံတမၤသံဝဲပှၤကညီဖဲန့ၣ်ခံဂၤယဘၣ်, ဘၣ်ဆၣ်သနာ်က့န့ၣ် ဖဲသံသံတသံသံမူမူတမူမူန့ၣ်, မ့မ့ၢ်လၢဖါတံၢ်မိၤဆိလၢအိၣ်ဒီးတၢ်အူတဂၤန့ၣ် ပှ့ၤပျံၤတၢ်ဖုးတၢ်လၢက့ၤစံၣ်ညါထူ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  က့ၤစံၣ်က့ၤစံၣ်က့ၤစံၣ်န့ၣ် ပှၤက့ၤမံတ့ၢ်လၢကျဲန့ၣ်တသီဘျဲၣ်လီၤနၤ နက့ၤဝဲတုၤမးလၢဒူသဝီ, က့ၤဝဲတုၤလၢဒူသဝီလီၤဒီး ပှၤတဲန့ၢ်ဝဲဒၣ်, နဘၣ်ဃးလၢသထ့န့ၣ်, အတဲန့ၢ်ဝဲလၢသထ့ တဲန့ၢ်ဝဲလၢအဒိၣ်ဖုဖဲန့ၣ် ဒံၣ်ဖိဖိလံၤဖိမးန့ၣ် ပှ့ၤပှၤတနာ်ဘၣ်နၤ ပှၤဆိကမိၣ်လၢတဲကးကီးတၢ်, ပှၤဆိကမိၣ်လၢတဲကးကီးတၢ် တၢ်အုးတဲတၢ်သ့ဒီးပှၤတနာ်ယံၤဘၣ်နၤ, တဘျီန့ၣ် ပာ်ဃူလီၤဝဲပှၤသးန့ၣ်, ပာ်ဃူလီၤပှၤသးန့ၣ် တဲတသ့လၢၤဘၣ် နတၢ်ဒီဒီမုၢ်ဒီဒီတခွါဒီးဘူးတံၢ်ဆွေမျိုးန့ၣ်, ဃူလီၤသးန့ၣ် အိၣ်ဖဲန့ၣ်ယဲၢ်ဂၤဃုဂၤ, ပှၤလဲၤကဒီးနၤ, တၢ်တဲဝဲလဲၤဖဲန့ၣ် ပှၤတဲဝဲတဘ့ၣ်, ပှၤတဲဟဲက့ၤလၢၤ, အဝဲလဲၤ, လဲၤကဒီးတဟဲက့ၤလၢၤဘၣ်, မၢပှၤတဖုဖုလဲၤတဟဲက့ၤ, ခံဖုဖုလဲၤတဟဲက့ၤလၢၤ, မၢပှၤလဲၤဃုက့ၤဝဲပှၤဒိၣ်ဖုဖဲန့ၣ်ခံဂၤနၤ အလဲၤဃုဒီးပှၤတဲဝဲန့ၣ်, အတၢ်တဟဲက့ၤပၢၢ်နီၢ်နီၢ်လၢၤဘၣ် ပှၤလီၤမၢ်ဝဲန့ၣ်, တသီခံသီန့ၣ်လီၤမၢ်ဖဲန့ၣ်တဖှဲး, နီၢ်တၢ်သုသ့ၣ်န့ၣ် အိၣ်ဒၣ်အတမူတကိးယမး, လၢပှၤတနာ်ဘၣ်ဃီဒီးပှၤလဲၤ, ပှၤနာ်ဝဲဃီဒီးပှၤလဲၤတဘူးယဘၣ်နၤ, ပှၤဘျီန့ၣ်တပျ့ၤ, တပျ့ၤတပျ့ၤသထ့ဖုပှၤနၤ အ့ဟ့ တဲတသ့ဘၣ်နၤ, မ့ၢ်ဒိၣ်ဖုတဂၤတဲတၢ်တပှၢ်တၢၢ်ဃီနၤ မိၤဆိတဂၤန့ၣ်, တၢ်အုးတၢ်အုးတဲတသ့ အ့ကဲ, ပျဲၢ်သ့ၣ်ဘီၣ်သ့ၣ် ခ့သ့ၣ်ပှၤသ့ၣ်, မၤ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  မၤကတီၤပျိၤ မၤကတီၤပျိၤ, တၢ်ပှၤကတဲာ်ကတီၤထီၣ်ဝဲသးဒီးကျိဒီးဝၣ်ဒီဖှဲးနဘျီန့ၣ်, လဲၤပှၤကညီဘၣ်ညါမးဂၤ 20 30 ညါနၤ တၢ်တဝီဖးဒိၣ်ညါက့ သထ့ဖုပှၢ်န့ၣ် ပှ့ၤဟးကွဲဟးငါန့ၢ်ဝဲဒၣ်ပှၤမိၤဆိလၢတဲတသ့လၢၤဘၣ်, လၢတၢ်လဲၤခီဖျိအိၣ်အိၣ် တၢ်လဲၤခီဖျိအိၣ်အါန့ၣ်, နလဲၤတဘၣ်န့ၣ်, သထ့ဖုပှၢ်န့ၣ်တၢ် ကွဲထီၣ်ဝဲဒၣ်ဒီးအသမူသကိးဒီးအဖှဲးစံဖဲန့ၣ် ပှၤကညီန့ၣ် ကအိၣ်ညါမးဂၤ 20 ဘျဲၣ်ဘျဲၣ်န့ၣ်, တဘျီန့ၣ်လဲၤထံၣ်န့ၣ် ကဒၢပ့ၢ်, လဲၤကဒၢတထံၣ်န့ၣ် တဟဲက့ၤလၢၤဘၣ်, မ့မ့ၢ်လၢမိၤဆိလၢအိၣ်ဒီးတၢ်အူတဂၤန့ၣ် ဖု နမၤယဲဒုးယလဲၤဘူးလၢၤဘၣ် ပှၢ်ဘ့ၣ်န့ၣ်, တကဲယလဲၤဘူးလၢၤဘၣ်, ပှၢ်တဘျီန့ၣ်တၢ်ဂ့ၢ်န့ၣ်ဟူထီၣ်သါလီၤလံ, ပှၢ်တဘ့ၣ်န့ၣ် ပှၤကညီလီၤမၢ်, ပှၤကညီလီၤမၢ်နၤသံတသံဘၣ်, မူဒီးတမူဘၣ်ယၤန့ၣ် ကီ အီ တဘျီန့ၣ် မ့ၢ်သရူးမ့ၢ်သရၣ်မ့ၢ်မိၤဆိဖးဒိၣ်သ့ၣ်ညါဘၣ်လၢအဂုၤအဂၤန့ၣ်, ပှၤကွဲလီၤပှၤသးန့ၣ် ပှၤဟဲဝဲလၢဖုမီခါတဝီန့ၣ်, အတီလီၤဝဲသးဒီးသထ့ဖုပှၢ်တရၢန့ၣ် ဒံၣ်ဖိဖိလံၤန့ၣ် တဘျီန့ၣ် ပှၤငါလီၤသးလၢကျိၣ်လၢစ့န့ၣ်လဲၤ, လဲၤဃုက့ၤ, တဘျီန့ၣ်သုသ့ၣ်လဲၤန့ၣ်, လဲၤဝဲတဖှဲးဖှဲးဒီးလီၤမၢ်, ယဲယလီၤဒုးပှၤဖုမီခါနာ်က့တၢ်တဲဝဲ, တကဲဝဲပှၤကညီလၢဟဲလၢဒူပူၤတဝီပူၤဆူၣ်ဘၣ်, ဘၣ်ဆၣ်သနာ်က့န့ၣ် ဒံၣ်အဖိအဖိအလံၤလၢအတၢ်လဲၤအိၣ်ကီးန့ၣ် အတၢ်တဲန့ၢ်ယီၤနၤဧၢ အပှၤတဲန့ၢ်အီၤနၤ တၢ်တဲအါတမ့ၢ်ဘၣ်နၤဖု, တဝီတဖျၢၣ်အံၤ ပှၤလဲၤလၢပှၢ်ပူၤအိၣ်ခံသီကျဲအိၣ်လၢလ့ဖးဒိၣ်တဘ့ၣ် တဲဝဲဒၣ်, လ့ဖးဒိၣ်ဘ့ၣ်န့ၣ် ပှၤလဲၤပှၤလီၤမၢ်အိၣ်ဒီးတၢ်အုးဖဲန့ၣ်ဒုး တၢ်တဲတၢ်သ့ဒီး, အတၢ်ဖီၣ်ကဲကုၢ်အီၤပှၤကညီန့ၣ် ပှၤတဲဝဲခီန့ၣ် ပှၤတဲဝဲဒ်န့ၣ်, န့ၣ်နနၢ်ဟူယဲ ဖုမီခါကနၣ်, တၢ်အုးတၢ်အုးဖီၣ်မၢကဲကုၢ်ပှၤကညီတဲတၢ်သ့နးနီတဘျီဝဲလဲၣ်, ပှၤတနာ်ဘၣ်နၤဧၢ, ဖုမီခါတနာ်ဝဲက့ၤဘၣ် အခိၣ်တီန့ၣ်. တၢ်မ့ၢ်သးလီၤဒုးအိၣ်တနံၤန့ၣ်, အိၣ်တနံၤန့ၣ်ဘၣ်လၢမုၢ်ဂၤသးပှၢ်တဂၤနၤ, တၢ်ဟဲလၢဖုမီခါန့ၣ် ဟဲဃ့ကညးဖုမီခါနၤ, တၢ်တဲပှၤ တၢ်တဲဖါတံၢ်ဧၢ, ဖါတံၢ်ဧၢ, မၤစၢၤဃီယၤက့ၤ, နယနၢ်ဟူလၢနညါဘီၣ်ညါစၢ်လၢညါခါနၤနာ်က့ နကဲမိၤဆိတဂၤက့ၤလီၤ. ယဖိခွါ, ယဖိခွါဒၣ်, နူက့အနၢ်ယွၤဒီး, အလဲၤပျၢ်ပှၤခံန့ၣ်, လဲၤပျၢ်ပှၤခံလၢ ပှၢ်ဝဲလဲၤတၢ်လီၤမၢ်သၢသီလွံၢ်သီလံ, ဟဲက့ၤလၢၤဘၣ် တဲမၤတၢ်ဒီးမဲာ်ထံမဲာ်နိတဂၤန့ၣ်, ပှၢ်ဃ့ကညးဝဲဖုမီခါ, ဖုမီခါဒီးကနၣ်ကနၣ်အ့ၣ်တၢ်တဲအီၤဒီး, ဖိဒိၣ်မုၣ်တၢ်န့ၣ်တၢ်တဘၢဘၢန့ၣ်ညါ နတဲပှၢ်တဘ့ၣ်န့ၣ်, ပှၢ်တဘ့ၣ်န့ၣ်တဘၢဘၢန့ၣ်ညါနီၤ မ့ၢ်အမ့ၢ်တၢ်နီၢ်ကီၢ်ဧါ. မုၢ်မုၢ်မ့ၢ်န့ၣ် အမ့ၢ်တမ့ၢ်သ့ၣ်ညါဘၣ်ဖါတံၢ်ဧၢ, မၤနၢ်ဟူလၢပှၤတဲဝဲခီဒုးမ့ၢ်နၤ တဘျီန့ၣ် ဖုမီခါန့ၣ် ကနၣ်လိာ်သးအ့ၣ်ဟ့ၣ် ပှၢ်ပှၢ် တၢ်ကရၢ်မးတဘၢဘၢန့ၣ် လၢတၢ်အုၣ်တၢ်သရိာ်တဲဒၣ်သ့လၢဖီၣ်ကူကဲကုၢ်ပှၤကညီခါ အပှၤလဲၤခဲလၢာ်ခဲဆ့ကအိၣ်ပှၤကညီဒီကယၤလံဧါ. ဒၣ်ဝဲ, ယကလဲၤတထံၣ်, တဘျီန့ၣ်ဖုမီခါန့ၣ်တဲတသ့လၢၤဘၣ်, နကတဲာ်ကတီၤထီၣ်ဝဲကျိချံဘှါသး, ကတဲာ်ကတီၤထီၣ်ဝဲကျိချံဘျါအံၤစရံဖိဝံၤန့ၣ်, ဖုမီခါန့ၣ်က့ၤဝဲလၢအလီၢ်န့ၣ်, ထးအုးထီၣ်ဝဲသ့ၣ်တၢ်ဖဲန့ၣ်တဖျၢၣ်, ထးအုးထီၣ်ဝဲသ့ၣ်တၢ်ဖဲန့ၣ်တဖျၢၣ်န့ၣ် တၢ်တဲဝဲပှၤထးအုးထီၣ်ဝဲတၢ်ဘိးဖးဂီၤဖိဖဲန့ၣ်တဘိ, လၢတၢ်ဘိးတဖျၢၣ်ဒီး လၢတၢ်ဘိးဖးဂီၤန့ၣ်အပူၤန့ၣ် အီၣ်ဘှးလီၤဝဲန့ၣ် အတၢ်အိၣ်လၢလိာ်ချံဖဲန့ၣ်သၢဖျၢၣ်, လိာ်ချံသၢဖျၢၣ်န့ၣ် ဝါဟးကလၤဝါပိာ်ဝဲလၢက့န့ၣ် အလိာ်ချံသၢဖျၢၣ်န့ၣ် ဝါဟးကလၤန့ၣ် တဲတသ့လၢၤဘၣ် အကပၤန့ၣ်ပှ့ၤ အ့ကွဲးလဲၤလဲၤ တၢ်တဲဝဲဒၣ်, အ့ကွဲးဒီးပှၤကတံၢ်သူကံၢ်ဃ့ဒီဖျၢၣ်က့လီၤ. ဖုမီခါန့ၣ်ဒီး ယကျိချံသၢဖျၢၣ်န့ၣ် နကခးတလၢာ်ဒံးဘၣ်မ့ၢ်, ကပာ်လၢတၢ်ဒူတၢ်ကွၢ်ဂီၤခး ပှၤတဲဝဲလၢတၢ်အုၣ်လၢပျၢၤ တၢ်အုၣ်လၢပျၢၤ, ယကလဲၤတထံၣ်ဧါ, ပှၤဖးပျဲၢ်န့ၣ်မၤယံာ်မၤနီၢ်သးဘၣ်, ဆွံလီၤလီၤဝဲဒၣ်တၢ်ဖိတၢ်လံၤကျိချံသၢဖျၢၣ်န့ၣ်န့ၣ် ဘူးဘူးတံၢ်ထီၣ်က့ၤဝဲဃဲးဃဲး ဆွံလီၤဝဲလၢအထၢၣ်ပူၤန့ၣ်, တၢ်အံၤလီၤဝဲကျိချံပှၤသးဒ်တံၢ်လီၤဝဲယိယိလီၤ. တဘျီန့ၣ်ဖုမီခါန့ၣ် လံၣ်ထီၣ်ဝဲအပစီၤန့ၣ် တဲတသ့လၢၤဘၣ် မ့ၢ်အပစီၤန့ၣ် အတၢ်အိၣ်ဒီးတၢ်မဲတီၢ်အတၢ်မဲကျၢၤသ့ၣ်ညါဘၣ်, ဒီးလၢၢ်ဒီးလ့န့ၣ် လံၣ်ထီၣ်ဝဲကိာ်ဘိလိၤန့ၣ်ကတံာ်ထး, ဖုမီခါန့ၣ် ဝံထီၣ်ဝဲထၢၣ်ပာ်ပဲဖိဖဲန့ၣ်ခံဖျၢၣ်န့ၣ် ကၠီၣ်ထီၣ်ကျိကပၤဒီတဘ့ၣ်ဒီး ထွဲဃီၤဝဲအခီၣ်ဒီး လဲၤဝဲလၢပှၢ်ပူၤန့ၣ် လဲၤဝဲပှၢ်န့ၣ်လၢပှၤတဲဝဲလ့တလ့န့ၣ်, ဖုမီအဝဲ ဖုမီခါန့ၣ်လဲၤ လဲၤ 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 လဲၤဝဲန့ၣ်ထီၣ်ဘးခံသီကျဲဒီး ပှၤကွၢ်ကၠိဝဲဖျါလံ. တဘူးတကံလၢၤဘၣ်လၢ တၢ်မဲာ်ညါန့ၣ် ပှၤလ့တလ့န့ၣ်ဒုး တၢ်အုၣ်လဲၤလဲၤန့ၣ် ဖုမီခါန့ၣ်ဒီးကမူကမူပှၤ မ့ၢ်က့ၤယၤနၤ တၢ်အုၣ်ဖီၣ်မၢကဲကုၢ်ပှၤကညီ ဘၣ်နီတမံၤဘၣ်. အလဲၤနၢ်ဟူဝဲန့ၣ် နၢ်ဟူန့ၣ် လၢပကတဲလဲၣ် မိၤဆိလၢကျၢဝဲတၢ်အူတၢ်ပီတဂၤန့ၣ် တစဲးဖိတဂၤန့ၣ် အဝဲက့ၤတဲဝဲန့ၣ် က့ၤတဲဝဲခီဒုး တၢ်ဒ်သိးတၢ်အုၣ်စီၤပၤ တၢ်အုၣ်လၢပျၢၤတဒုန့ၣ် အတၢ်တဲဝဲလၢအနၢ်ဟူလီၤဒီး အဝဲနၢ်ဟူဝဲဒ်န့ၣ်မး ဘျီန့ၣ် အဖုမီခါန့ၣ် လဲၤ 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 လဲၤတဘျီဝဲဒီး လဲၤဝဲတုၤ လဲၤဝဲတုၤလၢလ့ခီၣ်ထံးကွၢ်ထီၣ်ကဝဲလ့ကပိာ်ကပၤတဖု ထံၣ်တၢ်အုၣ်နီတဒုဘၣ်န့ၣ် တၢ်အုၣ်လီၤမၢ်လဲၤကၠီ အဖုမီခါန့ၣ်ကနၣ်ဝဲ တၢ်အုၣ်တရီအံၤ ကျဲတၢ်အူတၢ်ပီမၤတၢ်ဘၣ်မဲာ်သ့ကမၢ် အမၤကဒါပှၤကူၣ်ပှၤဂၤ မ့ၢ်မၤပှၤဂၤဒုးမၤကန့ၢ် မ့ၢ်ဖုမီခါဒုးမၤဝဲတန့ၢ်ဘၣ်. ဖုမီခါန့ၣ် တၢ်တဲဝဲဒၣ်ဖးပျဲၢ်ရူးဒီးဝဲတၢ်အူတၢ်ပီနံၤနူနံၤနူတဘျီဖိန့ၣ် ထူပျဲၢ်လီၤဝဲဒၣ် အစုဒ့စုမုၢ်ခိၣ်န့ၣ် ဖှးဖှးဖှးသၢထံၣ်တပၤသၢထံၣ်ဝဲန့ၣ် ဒံးဒိဂၤမဲာ်သးချံန့ၣ် ကွၢ်ထီၣ်ဝဲလၢလ့ကပၤန့ၣ် တၢ်အုၣ်ဒီးအိၣ်ဝဲဒံးတၢ်အုၣ် တဘျီန့ၣ် ဖုမီခါန့ၣ် ပညိၣ်ထီၣ်ဝဲကျိလၢမူခိၣ်ဒီး တချုးလၢပညိၣ်ကျိန့ၣ်ဘၣ်န့ၣ် ဖးပျဲၢ်ရူးဒီးဝဲတၢ်အူတၢ်ပီန့ၣ်လၢအသူလၢအဆူၣ်က့လီၤ. ရူးဒီးဝဲတၢ်အူတၢ်ပီဝံၤန့ၣ် ဖးပျဲၢ်ပညိၣ်ထီၣ်ကျိလၢမူခိၣ်န့ၣ် တခးသံဝဲတၢ်အုၣ်နီတဒုဘၣ်. ပညိၣ်ထီၣ်ဝဲကျိလၢမူခိၣ်ဝံၤန့ၣ် ဖးပျဲၢ်ခွဲးလီၤထံၣ်န့ၣ် ကျိပအိၣ်ဒီးဖဲန့ၣ်ထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်ဝံၤန့ၣ် ဘျါအံၤန့ၣ်ခုၣ်လံလူနီၤပှ့ၤ တဘျီန့ၣ် လၢလ့ကပိာ်လ့ကပၤသ့ၣ်ခံဝၣ်ခံန့ၣ် တၢ်အုၣ်တရၢန့ၣ် ပကွၢ်လီၤကဒီးဝဲလၢလ့ခီၣ်ထံးထံၣ်ဝဲလၢပှၤကညီန့ၣ် နတၢ်ခးပအိၣ်ဒီးကျိလၢမူခိၣ် အဝဲတၢ်ခွဲးလၢညါ အိၣ်ကၠူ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 န့ၣ် အဝဲတၢ်ခွဲးလၢညါတဒု တဒုတဒုန့ၣ် အဝဲတဘျီန့ၣ် မ့မ့ၢ်လၢဖုမီခးန့ၣ် ကွၢ်ဃီၤဝဲတၢ်အုးတရၢန့ၣ် တၢ်လီၤဝဲလၢလ့ခီၣ်ထံးန့ၣ် ဆၢဒီးဝဲခံခီခီန့ၣ် တလီၤဆီဒီးပှၤကညီဘၣ်. တဘျီန့ၣ် တၢ်အုးတရၢန့ၣ်နကွၢ်ဘူးဝဲလဲၣ်, ထးအုးထီၣ်ဝဲသ့ၣ်နီၣ်တီၢ်ဝၣ်နီၣ်တီၢ် ထးအုးထီၣ်ဝဲလၢၢ်ကုလ့ကုသ့ၣ်ကုလၢ်ဝၣ်ကုလၢ်န့ၣ်, ဝဲဆိကမိၣ်ဝဲကလူၤဖးထီဖုမီခးနၤ, ဖုမီခးကွၢ်ဃီၤ အီ နတၢ်အုးတရၢအံၤ, တၢ်အုးဒုးနါလ့မုၢ်, တၢ်အုးနါလ့ထံၣ်ဘၣ်နီတဘျီဘၣ်, မ့ၢ်ဆွံနါလ့ဟးအံၤတၢ်ဒုးထံၣ်ဘၣ်နၤ, မ့ၢ်တၢ်အုးနါလ့ဒုးအီၣ်ဘၣ်ပိာ်, ဖုမီခးန့ၣ် ဖါပျဲၢ်ဘ့ၣ်ပာ်က့ၤအကျိဃဲ နထၢအုးထီၣ်ဝဲလၢအဒီနၤ, ထၢအုးထီၣ်ဝဲလၢအဒီန့ၣ် တၢ်တဲဝဲပှၤ တၢ်အုးရၢဒုးနာ်လီၤသးဘူးယံာ်လီၤ, ဒုးပှဲၤန့ၣ်ညါဒုးပှၤကညီအိၣ်တဂၤဒီးဒုးတၢ်ဂ့ၢ်ကီအိၣ်ဝဲလဲၣ်, ပှၤတဘျီဒုးန့ၣ် တဘ့ၣ်အဖိန့ၣ် တၢ်အုးရၢန့ၣ် ကိးထီၣ်ကါ နဝဲတမ့ၢ် ပှၤမၤပှၤဘံၣ်သီၣ်ကါဘၣ်နီၤ, နတၢ်ဟဲဃီၤ ဟဲဃီၤဝ့ၢ်တၢ်ဒုးအါဒၣ်တီညါမး ဖုမီခးန့ၣ် ကွံာ်ကၠိဝဲဒီးလၢၢ်တနီၤ လ့တနီၤ တီဝဲတနီၤသ့ၣ်ညါဘၣ်နီၤ, ဝ့ၢ်ဖုမီခးန့ၣ် ပှၤတၢ်အုးတီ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  ဝ့ၢ်ဆဲးတၢ်အုးဒီးဒီနၤဧၢ, ဒီးဝဲမ့ၢ်တၢ်အုးဒီဖှဲးကဲခးဒုးကျိတဒုးခးတနုာ်ဘၣ်, ခးတသံဘၣ်ကန့ၣ်မး တမ့ၢ်လၢကသံခဲလၢာ်ဘၣ် တၢ်ဒုးအါနၤ ဆဲးဝဲလၢဒီန့ၣ် ပှၤဆဲးဝဲလၢဒီန့ၣ် တၢ်အုးဒုးဖျဲးကနၤ, ဆဲးဝဲဒီးတဘၣ်ကဒီးယံၤဘၣ်နၤ, မ့ၢ်လၢတၢ်အုးဃီဒုးအါ ပှၤလူၤဆဲးအီၤပှ့ၤစံာ်လၢသ့ၣ်ခံထံၣ်လၢသ့ၣ်ခီၣ်ထံးတထံၣ်န့ၣ်, အဝဲနၤဖုမီခးန့ၣ် တၢ်အုးဒုးတီၢ်ဘၣ်လဲာ်လိၤ, ထံၣ်အါထီၣ် အါထီၣ်အါထီၣ်ဒီး ပှၤဖုမီခးန့ၣ် ကကသံၣ်ဂၢၢ်ဒီးယံၤလီၤ, လၢဖုမီခးကသံၣ်ဂၢၢ်ဒီးန့ၣ်, နတဘ့ၣ်အဖိန့ၣ် ဖါပျဲၢ်ပာ်နၤပပှ့ၤဂံၢ်ထီၣ်ကပကီပသူညါ မ့ၢ်ဘူးန့ၣ်ဟဲလီၤထံ, အဝဲဖုမီခးသးပှၢ်နာ်က့ တၢ်တဲဝဲအါ, ပှ့ၤဂံၢ်ထီၣ်တၢ်ကသံၣ်ပံကသံၣ်ကလၢတၢ်စုထီၣ်ဒ်န့ၣ် တၢ်တဲဝဲတဲတသ့လၢၤဘၣ်, သ့ၣ်ဖိဝၣ်ဖိနဲစုဒုးခီၣ်ဒုးန့ၣ် ပှ့ၤဖုမီခးတၢ်ပှၢ်ဝဲန့ၣ် ပှ့ၤဒီးတၢ်အုးတရၢန့ၣ် ပှ့ၤတၢ်တၢ်အၢလီၤကၠီနၤ, ဖုမီခးဝံၤဝါဒီးဝံၤဝါ, ဝံၤဝါဒီးဝံၤဝါနၤ ပှၤတဘ့ၣ်အဖိဒီး တၢ်မလဲမလးကဒီးတၢ်အုးန့ၣ် လၢသ့ၣ်ခံန့ၣ် အိၣ်ဒီးတၢ်အုးဖိတဒု တၢ်အုးဖိတဒုန့ၣ် မ့ၢ်မၤဒ်လဲၣ် မၤဒ်လဲၣ်သ့ၣ်ညါဘၣ်, လၢသ့ၣ်ခံန့ၣ် လီၤတဲာ်ညါ, လီၤတဲာ်တုၤလၢသ့ၣ်ခီၣ်ထံးန့ၣ် ဖုမီခးကွၢ်, ဘၣ်ပိာ် ဖါပျဲၢ်လဲၤဃီညါ ထၢၣ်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 နၤ တၢ်အုးဖိဒုး ခီၣ်သ့ၣ်ခံတချုးဒီး ဖုမီခးဖီၣ်န့ၢ်ကွၢ်, ဖုမီခးဖီၣ်န့ၢ် ဖုမီခး, ဖုမီခးကဲညါမးကီၢ်န့ၣ်, ပှၤကူပှၤကညီလၢအိၣ်ဖဲတရၢန့ၣ် သုလဲၤပာ်ဖျဲး ဟဲကၠီယၤ သုမ့ၢ်တဟဲကၠီဘၣ်ဒီး တၢ်အုးဖိတဒု ယကဘဲအံၤသဲၣ်ဖးခိၣ်သးခံဒံး, တဘျီန့ၣ် တၢ်အုးဖိဒုန့ၣ် အိၣ်ဒၣ်မိၢ်လံၤမိၢ်ပှၢ်က့ၤ, အိၣ်ယမိၢ်လံၤမိၢ်ပှၢ်န့ၣ် တဲပှၤကူပှၤကညီကျိာ်တသ့ဘၣ်, ကိးပသူနၤဧၢ ကိးပသူလီၤန့ၣ် ပှၤဖုမီခးနၤ အ့ဟ့, တၢ်အုးတၢ်အုး ပှၤတဲမးလၢတဲပှၤကညီကျိာ်ဘၣ်ဖဲလဲၣ်နၤ, ဝဲဝဲဘံၣ်ဝဲတၢ်အုးဖိတဒုနၤခိၣ်သးခံန့ၣ် တၢ်အုးဖိဒုကိးပသူနၤ, ဖုမီခးန့ၣ် တအဲၣ်ဒိးမၤသံတၢ်အုးဘၣ်, တၢ်တဲဝဲဒၣ်နီၢ်ကီၢ်န့ၣ် မၤဝဲဒ်သိးကထံၣ်ကျဲအဂီၢ် မ့ၢ်လၢတၢ်အုးဃီဒုးသးကိၢ်န့ၣ်, တၢ်ဘံၣ်အဖိန့ၣ် တၢ်အုးတရၢန့ၣ် ပမၤဘူးဖုမီခးဒီးပူၤန့ၣ်နၤ, ကွၢ်ဖုသးပှၢ်ဂၤတီဝဲဒီးသ့ၣ်နုာ်ကုဝၤမုၢ်တီ, တီဝဲတၢ်တဘၣ်နီတမံၤ ပှ့ၤသူၣ်ဂဲၤမီၤန့ၢ်မးတဘၢဘၢန့ၣ်ဒုး အတၢ်အုးတရၢန့ၣ်ပျံၤတၢ်လၢကၠီဒီး, အဘျီန့ၣ် တၢ်အုးတရၢန့ၣ် ညိးထီၣ်ဝဲအစုလၢ လ့ခိၣ်န့ၣ်တဒု, တဒု, ဖုမီခးကွၢ် အီ, ပှၤကညီတရၢန့ၣ်အိၣ်လၢလ့ခိၣ်ဧါ, ကဲ, လဲၤထီၣ်ကၠီယၤလၢလ့ခိၣ်ဒံး, သုမ့ၢ်တလဲၤထီၣ်တဝံၣ်ဒီးယၤလၢလ့ခိၣ်ဘၣ်ဒီး, မ့ၢ်တၢ်အုးဖိတဒုဒီး ကမၤသံဒံး, အဝဲဘံၣ်ဒီးတၢ်အုးဖိန့ၣ် နၢ်ခိၣ်သးခံန့ၣ် ဝဲတၢ်အုးဖိန့ၣ် ကိးပသူန့ၣ်တဲတသ့လၢၤဘၣ် နလီၤကလၢာ်လၢလ့ခီၣ်ထံးန့ၣ်, အဘျီန့ၣ် တၢ်အုးမိၢ်လံၤမိၢ်ပှၢ်တန့ၣ် ကနၣ်လိာ်ညါလၢၤဘၣ်. တဘျီန့ၣ် ပှၤမၤန့ၢ်ဝဲပျံၤမုၢ်နၤ, မၤန့ၢ်ဝဲပျံၤမုၢ်လီၤဒီး ထိၣ်လီၤကစဲးဝဲဖဲန့ၣ်, ဖုမီခးဒီးဝးထီၣ်ဝဲလၢပျံၤမုၢ်လီၤ. အဘျီန့ၣ် သုသ့ၣ်န့ၣ် ပတွံၢ်ထီၣ်ဝဲဖုမီခးနၤ, တွံၢ်ထီၣ်, တွံၢ်ထီၣ် တွံၢ်ထီၣ် မ့ၢ်တဲလၢဖုန့ၣ် ပှၤထီၣ်ဝဲဘျီစဲး ဘျီစဲး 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 လီၤထီၣ်တုၤလၢတခီန့ၣ် တချုးလၢထီၣ်ဘၣ်န့ၣ် ဖုမီခးန့ၣ် မၤန့ၢ်ဂ့ၤဝဲကျိဖိဝၣ်ဖိထၢၣ်ဖိမီၢ်ဖိခဲလၢာ်လီၤ. ကသံၣ်ထီၣ်တလီၤမၢ်ဒံးဘၣ်. နာ်က့န့ၣ် ခီဖျိအဝဲသးပှၢ်အဃိဒီး တၢ်လဲၤခီဖျိအါမး, ထံၣ်အသးန့ၣ်, တုၤလၢထီၣ်ဝဲတုၤလၢ လ့ခိၣ်ထးလၢနတပၤန့ၣ် ပကွၢ်ဃီၤဝဲမဲာ်ညါန့ၣ် နတၢ်တၢ်လီၢ်တၢ်ကျဲဝဲဒ်န့ၣ် ကဲဝဲဒၣ်တၢ်အုၣ်အလီၢ်အကျဲမုၢ်, နတၢ်အိၣ်ဒၣ်ဟံၣ်အိၣ်ဒၣ်ဃီ, အိၣ်ဒီးသ့ၣ်ဒ့အိၣ်ဒီးဝၣ်တြၢ်အိၣ်ဒီးလီၢ်ဒီးကျဲကနၤ, ဖုမီခးကွၢ် နတၢ်အုၣ်တရၢဒုး အီၣ်တုာ်အီၣ်ကလီပှၤကူပှၤကညီသ့ၣ်သ့ၣ်, အလီၢ်အကျဲအိၣ်တဘၢဘၢဒုး, တဘျီန့ၣ် ဖုမီၢ်ခးမၤတၢ်အုးဖိတန့ၣ်, ဝါ တပျၢ်ဂ့ၤဘၣ်နၤဧၢ. တဘျီန့ၣ် ဖုမီၢ်ခးန့ၣ်လဲၤလီၤဝဲနၤ, ပှၤလဲၤလဲၤလဲၤတုၤလီၤဒုး ထံၣ်ဝဲပှၤကူပှၤကညီလၢန့ၣ်ရၢန့ၣ် ပှ့ၤပှၤကဲဃာ်ညါမး စုဒ့လၢလုၢ်ဂီၤန့ၣ် တဂၤ တဂၤတဂၤန့ၣ် အိၣ်ညါမးပှၤဂၤဖဲန့ၣ် 50, 60, 70, 80 ဘျဲၣ်န့ၣ်, ပှၤကဲဃာ်ညါမးသုသ့ၣ်န့ၣ်တုၤ နတၢ်တဲဝဲပှၤဘ့ၣ်ဂ့ၤဝဲအဆ့ကၤန့ၣ် ပှၤယါဝဲအချၢဃံန့ၣ် သွံၣ်လီၤပှီၤယုာ်ဒီဂၤက့ၤလီၤ. နဖုမီၢ်ခးကွၢ်ပိာ်ဂ့ၤဒီးနၤ, အ့ဟ့ၣ် မ့ၢ်မတၤတဂၤလၢအမၤနးမၤဖှီၣ်ဃီဖုပှၤကူပှၤကညီတဘၣ်ဘၣ်, တၢ်အုးဖဲလဲၣ်တဒုလဲၣ်နၤ, မ့ၢ်တၢ်အုးအပၢ်တဒုန့ၣ်ဧါ. ဖုမီၢ်ခးလဲၤတုၤလၢပှၤကညီကျါန့ၣ် ဝ့ၢ်ပှၤဒူဖိပှၤတဝီဖိထံၣ်ဒီး, ပထ့ဖုပှၢ်ထံၣ်ဒီး, ဝ့ၢ်ဖုမီၢ်ခး, ဒီးဖု, နဲလူလူ ပှၤတုၤလၢဒုး နဲဃုနသံလၢသၢ ဖုမီၢ်ခးကွၢ်, ဟဲဃုသံဝဲလဲၣ် ဟဲဃုက့ၤသုဒီး, ကွၢ်တဘျီဖိန့ၣ် ဖုမီၢ်ခးတဲတၢ်လံ, တၢ်အုးအကစူၢ် တၢ်အုးအကစၢ်လိၣ်အပၢ်နၢ်ဟူလၢသုကျါန့ၣ် ပှၤတဲပှၤသုတဲပှၤကညီကျိာ်ဘၣ်တဒုကဲ, အဲၣ်တဲယၤဒီးယၤထံၣ်, မ့ၢ်တတဲတၢ်ဒီးယၤဘၣ်ဒီး တၢ်အုးဖိဒ်ယကဘံၣ်တဘှံးယၤခိၣ်သးခံလံ, တဘျီဖိန့ၣ်လၢတၢ်ကပၤထံၣ်န့ၣ်, တၢ်ကလုၢ်သီၣ်နၤဧၢ, ဖုမီၢ်ခး, ဖုမီၢ်ခး, မၤတၢ်ဒဲးတိၢ်ဒဲးဘးယါန့ၣ်တဂ့ၤ. ဖုမီၢ်ခးန့ၣ် အဝဲဖုမၤဆၢဖုန့ၣ်, တၢ်အုးတဒုအတၢ်ကိးယမံၤယသးဘၣ်တခီလဲၣ်, သ့ၣ်ညါဝဲဒ်လဲၣ်. တဘျီဖိန့ၣ်, ဖုမီၢ်ခးကွၢ်တၢ်ကပၤန့ၣ် ထံၣ်တၢ်အုးသးပှၢ်တဒုန့ၣ် ပှၤတၢ်အုးဒုန့ၣ် တၢ်တဲဝဲထီၣ်ဒီးဘီဘိတဘိန့ၣ်လၢ အဘီဘိတဘိန့ၣ် အလိၤန့ၣ်လုၢ်ဂီၤဂီၤလဲၤလဲၤ, ဖုမီၢ်ခးကွၢ်ယၤဘၣ်ဒီးတၢ်ဒုးကကဲအလိၣ်အပၢ်န့ၣ် တဘျီဖိတၢ်အုးဒုန့ၣ်တဲထီၣ်ဒီးလံ, ဖုမီၢ်ခး, ဖုမီၢ်ခး, တၢ်ဒဲးတိၢ်ဒဲးဘးန့ၣ် မၤအီၤယါန့ၣ်တဂ့ၤ, တၢ်အုးဖိတဒုန့ၣ်ပျၢ်က့ၤအီၤ ကဲဒ်ဖိယဖိယလံၤလီၤ. ဖုမီၢ်ခးကွၢ်အတၢ်အုးဒုတဲတၢ်သ့တပၤန့ၣ် ဝ့ၢ်ဖုမီၢ်ခးန့ၣ် လီၤကမၢကမၣ်ဖုသံပျီၢ်ဂီၤလၢာ်ကၠီ တဘျီန့ၣ်, ဖုမီၢ်ခးတဲအီၤနၤ, အဲၣ်ဒိးဒီးယမ့ၢ်ပျၢ်က့ၤဒ်ဖိတၢ်အုးဖိတရၢဒုး, တၢ်အုးဖိတဒု ယမ့ၢ်ပျၢ်က့ၤအီၤဒုး ယဒ်ဖိယဖိယလံၤတရၢနာ်က့ နကဘၣ်ပျၢ်ကိးဂၤဒဲးလီၤ. ဟ့ တၢ်တဲအီၤသ့ဝဲလဲၣ် အ့ဟ့ ဖုမီၢ်ခး, တသ့ဘၣ်တသ့ဘၣ်. ပှၤကူပှၤကညီ တၢ်အုးဖိတဒု နကဘၣ်တလဲဒီးပှၤကညီတဂၤသု, မ့မ့ၢ်တဂၤဒုးယတလဲကဲ, ဒီဖှဲးတလဲကဲဝဲလဲၣ်, ဟဲလီၤလၢယတၢ်လီၢ်တၢ်ကျဲ ဟဲမၤအၢမၤသီဒၣ် နၤဂ့ၤ, ပမ့ၢ်လဲၤဝံၤလၢနတၢ်လီၢ်တၢ်ကျဲ ပမ့ၢ်မၤအၢမၤသီဒၣ်န့ၣ် နကမၤဝဲဒ်လီၤ, နကမၤသံဝဲ, အကါအံၤလီၤ. အဃိန့ၣ်ကဲ, တၢ်အုးဖိတဒုန့ၣ်ပျၢ်က့ၤ, နမ့ၢ်ပျၢ်က့ၤတၢ်အုးဖိတဒုန့ၣ် ပှၤကညီဒုးယကပျၢ်က့ၤတဂၤ. ဖုမီၢ်ခးတဲအီၤအါ, သ့ဝဲလဲၣ်, တၢ်အုးဖိဒုအံၤဒုးကဘၣ်တီလဲဒီးပှၤကညီဒီဖှဲး, မ့ၢ်တတီလဲဒီးပှၤကညီဒီဖှဲးဘၣ်ဒ်န့ၣ် တၢ်အုးဖိတဒုယကမၤသံအီၤလီၤ. တၢ်အုးဒုန့ၣ်ကွၢ်ဃီၤဝဲဖုမီၢ်ခးမဲာ်မၢယုၢ်, တဲအီၤ ဖုမီၢ်ခး, နအံၤနကစၢ်အံၤဃီဧါ, နကမၤသံဖိတဒုန့ၣ်, နဒ်နဖိယကမၤသံကိးဂၤဒဲး. ဖုမီၢ်ခးကနၣ်ဝဲကၠီဝဲက့ၤနၤဧၢ, တၢ်အုးဒုပံလီၤလဲၣ်, ပှၤဖုမီၢ်ခးန့ၣ် တဲတဲအတဂၤတန့ၢ်ဘၣ်. ပှၤတုၤလၢတန့ၢ်ဘၣ်တပှၢ်တၢၢ်ဒီးဒုး ပှၤမၤတဘၣ်နၤ. ဖုမီၢ်ခးန့ၣ်ဘၣ်ဃ့တၢ်လီၤဝဲဒၣ်တၢ်အုးန့ၣ်, တဘျီန့ၣ် ဖုမီၢ်ခးတဲအီၤကဲ, တၢ်အုးသးပှၢ်တၢ်အုးလၢပျၢၤဧၢ, နတဲနပၢထံအီၤကိးန့ၣ်လၢ အနံၣ်လၢအကထိလီၤဒုး နဘၣ်ဒီးနၤဒုးနမ့ၢ်ဒၣ်တၢ်အုးလၢခံလၢပျၢၤလီၤ. တၢ်အုးစီၤပၤန့ၣ်တဲအီၤ ယမ့ၢ်တၢ်အုးလၢခံလၢပျၢၤဝဲသ့, နာ်က့ယဒ်ယဖိယဖိယလံၤန့ၣ် အိၣ်ဒၣ်လၢယကစၢ်တၢ်လီၢ်တၢ်ကျဲလီၤ. ပတမၤအၢမၤသီမၤတံာ်တာ်ပှၤဂုၤပှၤဂၤဘၣ်. ပှၤဟဲလီၤလၢပလီၢ်ပကျဲဒုးပမၤဝဲလီၤ. ဒီးပှၤမ့ၢ်တမၤဝဲနီတမံၤဘၣ်ဒီး ပတမၤက့ၤဘၣ်. နာ်က့ဒုးပှၤမ့ၢ်မၤအၢမၤသီတၢ်ဒုးပမၤက့ၤလီၤ. အတၢ်တဲဝဲဖုမီၢ်ခးန့ၣ် တဲတဲတဲအါတန့ၢ်ဘၣ်နီၤန့ၣ် ဖုမီၢ်ခးတဲဝဲကဲ မၤကဲဝံၤလီၤ. နၤန့ၣ် နကဘၣ်တၢ်လီၤသးဒီးယၤ, နကဘၣ်တၢ်လီၤသးဒီးယၤခီန့ၣ်, မၤယၤအံၤ, ယကခးနၤလၢကျိအံၤ နတၢ်လီၤနသးဒီးယၤဘူးဧါ, ယကခးနၤလၢကျိအံၤ ယတမၤသၢထံၣ်ဘၣ် ယကမၤခံထံၣ်လီၤ. ခံထံၣ်န့ၣ် မ့ၢ်တပအိၣ်ဘၣ်ခီဒ်န့ၣ်, ယဒ်ယဖိနမ့ၢ်ဘၣ်မၤသံမၤသံ, မ့ၢ်ပအိၣ်ခီဒ်နမ့ၢ်သံဒီးဝံၤလီၤ. တၢ်အုးစီၤပၤဒ်န့ၣ် ကနၣ်နၤယၤခီယၤခီအါ, ဖုမီၢ်ခးဒုးပလၢၢ်ဝဲအကၠိယံၤလီၤနၤဧၢ. နမ့ၢ်ပှၤဖုမီၢ်ခးတဂၤဒုးပှၤဆူ, အဝဲပလၢၢ်ဘၣ်ဖုမီၢ်ခးအကၠိမး, ဖုဘၣ်ဆၣ်သနာ်က့န့ၣ်, တဘ့ၣ်အဖိန့ၣ် အဒံၣ်အဖိအဖိလၢတၢ်ကပိာ်ကပၤန့ၣ် ကတၢၢ်ယံၤလီၤ, ဝဲကတၢၢ်ဒီးဒ်သိးမးလၢယူာ်ထီၣ်စုယိာ်တခီလၢ ဖုမီၢ်ခးဃ့တၢ်အီၤလီၤဒုး, မၤဟီ, အဒံၣ်ဖိဖိလံနာ်အီၤဘူးမး, ဘၣ်ဆၣ်ပှၤတဲဝဲကဆီဒူအကွၢ်ဝဲ, ဖုမီၢ်ခးဂီၤဒုးကွၢ်တၢ်ဘျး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 ဒီး ပှၤကွၢ်ဝဲဒံၣ်ဖိဖိလံတရၢန့ၣ် တဲတသ့လၢၤဘၣ်. နတၢ် တၢ်သွံၣ်လီၤပှီၤယုၢ်ဒီတဂၤန့ၣ် ဖုမီၤခးကွၢ်ဒီးပှ့ၤထီၣ်ဝဲတၢ်အုၣ်စီၤပၤဒုန့ၣ်က့ၤ. ဘၣ်ဆၣ်သနာ်က့န့ၣ် တၢ်တဲဝဲတၢ်အုၣ်စီၤပၤဒုန့ၣ် တချုးလၢနတၢ်လီၤဝဲသးဒီးဖုမီၤခးဒံးဘၣ်န့ၣ် တဲဝဲဖုမီၤခးကဲ, မ့ၢ်ကဲန့ၣ်န့ၣ် နကဘၣ်ကနိဒီးယပျဲၢ်တဂၤ, ယပျဲၢ်တဂၤဒုးကဲဝဲဂံၢ်ဆူၣ်ဘါဆူၣ်လီၤ. နကနိအီၤမ့ၢ်လီၤဃီဒီး နမ့ၢ်ဘၣ်ခးယၤဒီး ယကပျဲခးဆိနၤတထံၣ်, နကနိမ့ၢ်တလီၤဘၣ်ဃီဒီး နမ့ၢ်သံဒီးဝံၤလီၤ. ဖုမီၤခးဒုးမၢလီၤသု, ဝဲတဘျီန့ၣ် တၢ်အုၣ်စီၤပၤဒုန့ၣ် ကိးထီၣ်ဝဲအပျဲၢ်နီၤ, ဝ့ၢ်အပျဲၢ်ဒုန့ၣ်ဟဲလီၤန့ၣ် တၢ်တဲဝဲတၢ်အုၣ်ဖးဒိၣ်တဒုန့ၣ်, ဝ့ၢ် လၢတၢ်အုၣ်အလီၢ်အကျဲန့ၣ် အိၣ်ဒီးပျီဖဲန့ၣ်တဘ့ၣ်ယံၤ တၢ်အုၣ်ဖးဒိၣ်ဒုန့ၣ်တီပျံၤဒီး န့ၣ်ဖုမီၤခးနာ်က့ ဘၣ်နီတမံၤဝဲလဲၣ်. တၢ်အုၣ်ဖိဒုန့ၣ် ဒီးအကျိအဝၤန့ၣ် လဲၤဟ့ၣ်လီၤဝဲဒံၣ်ဖိဖိလံၤန့ၣ် မ့ၢ်ဒံၣ်ဖိဖိလံၤဖီၣ်ဃာ်ဝဲ, ပျၢ်နီကဲတဂ့ၤတၢ်အုၣ်ဖိဒု ပျၢ်မၤသံက့ၤဝံၤလီၤ. ဖုမီၤခးလဲၤဝးလီၤလၢပျီပူၤန့ၣ် ကွၢ်တဘ့ၣ်အဖိန့ၣ် တၢ်အုၣ်ဖးဒိၣ်ဒုန့ၣ် ဝ့ၢ်ခံခူၣ်ကနီၤဒီးဖုမီၤခးလံ နပှၤကူပှၤကညီတရၢန့ၣ် ပှၤကွၢ်ဒီးက့ၤဝဲဖုမီၤခးန့ၣ်, ဝ့ၢ်တၢ်သ့တၢ်ဘၣ်ဖုမီၤခး တၢ်သ့တၢ်ဘၣ်ကဲပှၤထံၣ်ဘၣ်နီတဘျီဘၣ်နၤ ဖုမီၤခးန့ၣ် ကနိဒီးကနိ, ကနိဒီးကနိတပျ့ၤ တပျ့ၤ တပျ့ၤ တပျ့ၤဝဲဒၣ်န့ၣ် တၢ်တဲဝဲပှ့ၢ်ထီၣ်ဘၣ်မးလၢအနၣ်ရံၣ်ညါနၤဧၢ, တၢ်အုၣ်လၢန့ၣ် တၢ်အုၣ်နီၢ်ဒိၣ်ဝဲ ဝဲတီၢ်ပံၤပာ်အုၣ်ညါမးဖုမီၤခးန့ၣ် အသုသ့ၣ်ကွၢ်ဝဲဖှံတလးဧၢ, မ့မ့ၢ်လၢပှၤဒ်မ့ၢ်ပှၤယါပျိာ်ယါန့ၣ်ဒုး ကဲဒီးဟဲဒံးခဲက့ၤအီထံအီ, က့ၤအီဒီးဟီထံအူထံပီချုးလၢၤဘၣ်ဒီးဃီ, နမ့ၢ်ဝဲန့ၣ်ဒုး, အဖုမီၤခးန့ၣ် ပှၤတီၢ်ဘၣ်နီတမံၤဘၣ်, ထံအါ, ထံအါန့ၣ် တၢ်တဲဝဲဖုမီၤခးနာ်က့ဒၣ်, တမ့ၢ်လၢပှၤတြီခဲလၢာ် ယီၢ်ဒ့ကပၤအိၣ်ဒီးဒီန့ၣ်, မၤဝဲအါထံၣ်အါထံၣ်ဖးပျဲၢ်ဘၣ်အၢဂီၢ်မး တၢ်အုၣ်ဖးဒိၣ်န့ၣ်ကပၤဒီန့ၣ် လဲၤမၤသီဝဲန့ၣ်, မၤသးယါလီၤ, ဖျိမးဖဲန့ၣ်တကိး ဝ့ၢ်တဘျီန့ၣ်သွံၣ်လီၤလံ သွံၣ်လီၤတထံၣ်န့ၣ်, ဂီၤကပြုၢ်ပာ်, အါတဘျီန့ၣ်တၢ်, ဖုမီၤခးန့ၣ် တၢ်ကနိက့ၤအီၤလၢအံၤတစဲးလၢန့ၣ်တစဲးဒီး ဂဲၤဂဲၤတၢ်အုၣ်ဖးဒိၣ်ဒုးအသံနီတပှၢ်တၢၢ်ဒီး သွံၣ်လီၤလူၤအရ့လီၤဒုး, ဟဲဖၢဖျိ, အဝဲသံလီၤဒုန့ၣ်, တၢ်အုၣ်ဖးဒိၣ်ဒုးမၤတဘၣ်နီၤ ဖုမီၤခးန့ၣ်, တံၢ်လီၤဝဲကျိချံပှာ်သးတဖျၢၣ်, တံၢ်လီၤဝဲကျိချံပှာ်သးတဖျၢၣ်ဒုး ဖုမီၤခးဆိကမိၣ်ကစ့တဘျီဃီလၢဝံၤလီၤ, စ့မ့ၢ်တဝံၤဘၣ်ဒုး လၢခံဒုးဘၣ်ဒီးတၢ်ဆၢကတီၢ်ကလၢာ်ဃီလီၤ, ဖုမီၤခးန့ၣ်, တဲဝဲဒၣ်တၢ်အုၣ်ဖးတ့ၢ်တဒုန့ၣ်, ကဲ တၢ်အုၣ်စီၤပၤတၢ်အုၣ်လၢဘျၢဧၢ, အဒ်န့ၣ် နမ့ၢ်ဒၣ်တၢ်သူတၢ်ဘိလီၤ, နကဲခူကစၢ်ကီၢ်ကစၢ်ဖဲအံၤ, ဘၣ်ဒီး, ဒီးတမံၤဂ့ၤတမံၤဂ့ၤ, ယတအဲၣ်ဒိးမၤအၢမၤသီမၤသံမၤပှၢ်တၢ်လၢၤဘၣ်, ဒ်ယဖိယဖိယလံၤတလၢအံၤန့ၣ် ပျၢ်က့ၤအီၤ, နမ့ၢ်ပျၢ်က့ၤအီၤယိယိဘိဃီဒ်န့ၣ် ယတမၤသံမၤဂီၢ်မၤအၢမၤသီတၢ်ဘၣ်, မ့ၢ်နမ့ၢ်တပျၢ်က့ၤဘၣ် နမ့ၢ်မၤမးလၢယခးတၢ်လၢကျိတပှၢ်တၢၢ်ဒုး, ယၤဒ်နကသံယၤနကအိၣ်ဘၣ်ဒုး, ယတဲလီၤတံၢ်တသ့ဘၣ် နတၢ်အုၣ်စီၤပၤတၢ်အုၣ်လၢပျၢၤန့ၣ် နကွၢ်ဃီၤ, တၢ်တဲအီၤဖုမီၤခးတဲအါတၢ်တဂ့ၤ, ယဲန့ၣ် ယပၢထံအီၣ်ကီၢ်န့ၣ် နံၣ်ပှဲၤလါပှဲၤန့ၣ်, နတၢ်ကၠိတၢ်ကမီၤလၢပှၤတၢ်ဆူၣ်န့ၣ်အိၣ်ဒီဒူၣ်, ပှၤမၤယၤတန့ၢ်ဘၣ် ထီထီမးလၢနၤတဂၤနပာ်လီၤသးလၢနမၤယၤကန့ၢ်ဒုး, ခးကီးတထံၣ်, ဝဲတၢ်အုၣ်စီၤပၤဒ်န့ၣ် ဆ့ၣ်နီၤလၢအကလဲၤတဲခိၣ်န့ၣ်, အိးလီၤဝဲအသးန့ၣ်ပှၤနၤ ဖုမီၤခးကွၢ်အ့ၣ်ဟ့ၣ် တၢ်အုၣ်တဒုအံၤဒုးလံတခံနၤ ပှၢ်ဒုးပှၢ်ဖးဒိၣ်ညါ, ဒၣ်ဝဲ, မ့ၢ်တၢ်အုၣ်ဒုးယခးသံနၤမ့ၢ်ဝံၤဒုး, ယကက့ၤပာ်ကွၢ်ကီးနခိၣ်ကိးခံလၢယဒၢးမဲာ်ညါဒံး, အဘျီန့ၣ်ဖုမီၤခးန့ၣ်, ပညိၣ်ဃီၤဝဲကျိန့ၣ်လိၤလိၤဒီးတၢ်အုၣ်တဒုန့ၣ်အသးနါပှၢ်ဒီးအသးနါပှၢ်န့ၣ် နတၢ်အုၣ်တန့ၣ်ဝဲဆ့ၣ်နီၤ, ဖုမီၤခးပညိၣ်ဝဲန့ၣ် ထုကဖၣ်သးကမဲာ်ဒီးတၢ်ကသုသုကဖးဖးလၢ အထးခိၣ်န့ၣ်, ရူးဝဲတၢ်အူတၢ်ပီန့ၣ်နံၤနူၤ, နံၤနူၤတဘျီ, ဖးပျဲၢ်တုၤလၢရူးဒီးဝဲအဘိးကတၢၢ်ခွဲးလီၤဝဲလိၤလိၤဒီးတၢ်အုၣ်ဖးတံၢ်တၢ်အုၣ်လၢပျၢၤတဒုန့ၣ်အသးနါပှၢ်န့ၣ် ကျိပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢကျိပအိၣ်ဒီးဖဲန့ၣ်တထံၣ်န့ၣ်, ဘျါအံၤန့ၣ်ခုၣ်လံလူဝါကလၤပာ်, မ့မ့ၢ်လၢတၢ်အုၣ်တဒုန့ၣ်ကျိပအိၣ်ဒီးတထံၣ်ဝံၤန့ၣ်, ဆိလီၤခိၣ်ဆ့ၣ်နီၤမးလၢအလီၢ်ဆ့ၣ်နီၤခိၣ်န့ၣ်, တၢ်ဟူးတဂဲၤတသီၣ်တသဲလၢၤဘၣ်ဒီး အတံၤအဖိအဖိအလံၤန့ၣ် ကွၢ်ထံမးတဒု တဒုတဒုနၤ တယၤတၢ်ခိၣ်တၢ်ခံတဘၣ်ဒီး, ဝါ, တဘျီန့ၣ်ခီကွၢ်ကွၢ်ဒီးတဘ့ၣ်အဖိန့ၣ်, မ့ၢ်လၢ တၢ်တဲဝဲဒၣ်, ဖုမီၤခးန့ၣ် ပတံၤလီၤက့ၤအကျိချံပှာ်သးဃဲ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  တံၤလီၤက့ၤဝဲဝံၤန့ၣ်, နတဘျီန့ၣ်န့ၣ်, ကွၢ်က့ၤတၢ်အုၣ်န့ၣ်, ပှၤတၢ်အုၣ်ဒ်န့ၣ် အတၢ်အိၣ်မးဖဲန့ၣ်ဂၢၢ်တပၢၢ်, ပှၤခိးဝဲထီၣ်ဘးလၢနၣ်ရံၣ်လီၤဒုး, ဖုမီၤခးလဲၤထီၣ်န့ၣ် တဲဝဲဒၣ်တၢ်အုၣ်တရၢန့ၣ်အပျဲၢ်န့ၣ်, သုတဲတၢ်သ့သ့သ့ၣ်ညါဘၣ်, လဲၤကွၢ်သုကစၢ်ဒုးကဘၣ်လီၤတီၢ်ဝဲ, တၢ်တဲဝဲတၢ်အုးစီၤပၤဒ်ပျဲၢ်ဘီၣ်ပာ်ကဲအီၤဝဲ အပှၤလဲၤကွၢ်တဘူၣ်နီၤ တဘ့ၣ်အဖိန့ၣ် ဖုမီခးန့ၣ် လဲၤမၤဟူးဝဲန့ၣ် တၢ်အုးန့ၣ် တၢ်တဲဝဲတၢ်သးနၢ်ပှၤဖျိဖျိလံ. ဘၣ်ဝဲအသးဖိထီနီၤ, ပာ်လီၤသးဒ်ပှၤခးလၢကျိတဖိဘၣ်, ပှၤခးနွံဘၣ်. တၢ်အိၣ်ဒီးဖုမီခးန့ၣ် သးနၢပှၤဖျိဖျိလံ, လီၤဃံၤမးဖဲန့ၣ်ဘီ, နတဘ့ၣ်အဖိလဲၣ် အိၣ်တဘျီန့ၣ် တၢ်အုးတရၢန့ၣ် ကးတၢၢ်ထီၣ်လံ. တၢ်အုးတရၢန့ၣ် ကးတၢၢ်ထီၣ်န့ၣ် ဝဲ တၢ်လိာ်သံပာ်သံတဘျီဒီး ပှ့ၤပပျံၤထီၣ်တၢ်န့ၣ် ပတၢ်န့ၣ်လီၤမၤကျါ ကၠီၤဒံးဆံဖၢဃာ် ကၠီၤဒံးကၠီၤဖိချုးတချုးသ့ၣ်ညါဘၣ်နီၤ, တၢ်န့ၣ်လီၤမၤလဲၤကၠီ, မ့မ့ၢ်လၢတၢ်အုးစီၤပၤတဒုန့ၣ် ပှၤဖုမီခးန့ၣ် ကွၢ်လီၤဝဲဒီးသးဟဲထီၣ်ကဒီးတၢ်က့ၤ, နဖုမီခးကးအုးဒၣ်ဝဲ ဖုမီခးကးအုးဒၣ်ဝဲန့ၣ် အဆူၣ်န့ၣ်အူအီၣ်လၢကျါ, အိၣ်တ့ၢ်ဝဲအမိၢ်ပှၤတဒုဃ့ထးဒ့န့ၣ်, ဖုမီခး အဝဲက့ၤဃဲၤလီၤက့ၤဒံးဖိဖိလံၤရၢန့ၣ်ဝံၤလီၤဒီး, တၢ်အုးတဒုအံၤ ယကက့ၤကးဃ့အီၤဒံး, သူၣ်ပာ်သးပှၢ်တဲတၢ်သ့သ့သ့ၣ်ညါဘၣ် မ့ၢ်တအိၣ်ဒီးယၤယအီၣ်ခဲလၢာ်, အဘျီန့ၣ် သုသ့ၣ်တကူၣ်သ့ၣ်န့ၣ် တၢ်တဲဝဲလၢ တၢ်သူၣ်ခုသးခုအပူၤန့ၣ် နစံးဘျုးစံးဖှိၣ်ဝဲနၤ, အမ့ၢ်လၢမိၤဆိဖးဒိၣ်တနီၤနီၤတဟံး တၢ်တဲအီၤဖးတံၢ်ဝ့ၢ်ဖု, အ့ၣ်နတၢ်ကူၣ်ဘၣ်ကူၣ်သ့အိၣ်ရၤဒီး, ဘၣ်လဲၤမၤလိတၢ်ကူၣ်ဘၣ်ကူၣ်သ့လၢနအိၣ်ဘၣ်သၢ, ဖုမီခးတဲအီၤသ့ၣ်ညါကွၢ်လၢသုသးကလိာ်တၢ်န့ၣ် သုမ့ၢ်ဘၣ်သးဟဲမၤလိတၢ်ကူၣ်ဘၣ်ကူၣ်သ့ဒ်မၤလိသုသ့လီၤမုၢ်, အဘျီန့ၣ်ပာ်သူၣ်ခုသးခု, အသုသ့ၣ်တကူၣ်သ့ၣ်န့ၣ် ပှၤ ကယဲၢ်မ့ၢ်တၢ်အုးအလီၢ်အကျဲန့ၣ် တၢ်ဒွဲၣ်ဒၣ်ဝဲပရး, တနံၤန့ၣ် နကနၣ်ဟဲက့ၤဝဲလၢအဟံၣ်အဃီဒူသဝီန့ၣ်, တုၤလၢဟဲက့ၤဟဲတုၤတဘျီန့ၣ်, မ့ၢ်လၢဖုမီခးန့ၣ်, တၢ်အုးတဒုန့ၣ် အပှၤဂၤပှၤဂၤပှၤအီၣ်တဘူၣ်ဘၣ် တအိၣ်လၢဖုမီခး ဖုမီခးအီၣ်ဝဲဃ့ၢ်ဘုၣ်အီၣ်ဝဲကၠီ, အိၣ်တ့ၢ်ဝဲအဃံလဲတီၤကျိာ်န့ၣ်, ဖုမီခးပာ်လီၤဝဲအခိၣ်သးဃံန့ၣ်လၢအဒၢးပူၤန့ၣ် ပာ်ကွၢ်ကီဒီးဝဲ တဲစိၤက့ၤဝဲဒံးဖိဖိလံၤန့ၣ် တၢ်အုးတဒုန့ၣ် တၢ်အုးတဲတၢ်သ့န့ၣ်, အီၣ်တဘျီန့ၣ်, ဖုမီခးန့ၣ် တၢ်တဲဝဲတဘျီညါဒုး, အဒံၣ်အဖိအဖိအလံၤလၢတၢ်လီၢ်ယံၤန့ၣ် ပှ့ၤ ပှၤတဲလီၤသးဟူလီၤဂ့ၤန့ၣ် ပှၤဟဲမၤလိဝဲတၢ်ကူၣ်ဘၣ်ကူၣ်သ့လၢဖုမီခးအအိၣ်န့ၣ်, နစးထီၣ်တနံၤန့ၣ် တၢ်တဲဝဲတဝီဒီတဖျၢၣ်ပူၤန့ၣ်, ဖုမီခးန့ၣ် ပှၤတသ့ၣ်ညါအဂ့ၢ်အကျိၤအိၣ်နီတဂၤဘၣ်နီၤ ပှၤသ့ၣ်ညါကိးဂၤ, အပံအကျၢၤ, ဝါ, ဒီးတၢ်အူတၢ်ပီန့ၣ်, ပှၤတနီၤနီၤကး, ကး, ပှၤဖုမီခးဒီးမၤဘၣ် ဖုမီခးဒီးကွၢ်ဝဲတၢ်အိၣ်သးဂ့ၤဒီး ဖုမီခးမၤလိပျးန့ၢ်ယၤဒံၣ်အဖိအဖိအလံၤလၢတၢ်အူတၢ်ပီန့ၣ်, နတဘျီန့ၣ်, တၢ်တဲဝဲန့ၣ်, ဖုမီခး အဒံၣ်အါထီၣ် အဖိအါထီၣ် အစၢၤအါထီၣ် အသွဲၣ်အါထီၣ်နီၤ, အဖုမီခးန့ၣ် လၢခံန့ၣ် တၢ်တဲဝဲပၢ်ပာ်ပာ်က့ၤဝဲလၢသရၣ်ဖးဒိၣ်တဒီတဂၤန့ၣ်, အဒံၣ်အဖိအဖိအလံၤ မ့ၢ်ပှၤသထ့အပှၤကၠီလိာ်အပှၤ, ပှၤကၠီလိာ်ကၠီပာ်ပာ်ဝဲလၢ မ့ၢ်ပှၤသထ့အပှၤကဲဒိၣ်အပှၤကဲပှၢ်အပှၤနီၢ်ဖိအပှၤနီၢ်ယၤသ့ၣ်ညါဘၣ် နဖုမီခးန့ၣ် ပှၤဟဲမၤဘူၣ်မၤတီၢ်မၤမၢ်ဒီး လီၤဆီဒၣ်တၢ်လၢ သထ့ဖုပှၢ်တဂၤဃီလၢ ဖုမီခးလဲၤမၤန့ၢ်က့ၤအီၤတဂၤ, လၢလဲၤဝဲဒၣ်ဖှဲးစံဒီဖှဲးတရၢန့ၣ်, အီၣ်လီၤဆီဒၣ်တၢ်မ့ၢ်သထ့ဖုပှၢ်န့ၣ်, ယၤယၤယၤ, ဖုမီခးန့ၣ် ယကဘၣ်မၤစၢၤအီၤ, တၢ်လဲၤမၤပူၤဖျဲးမၤယၤလၢတၢ်အုးပျုၤတၢ်အုးစှၢၤတၢ်အုးတဲတၢ်တရၢန့ၣ်အိၣ်ဒီး, ယကဘၣ်ကွၢ်ထွဲက့ၤဖုမီခးလီၤ. တဘျီန့ၣ် တၢ်တဲဝဲတနံၤတဘျီတနံၤတဘျီန့ၣ် နဝဲလဲၤကွၢ်ဝဲဖုမီခးန့ၣ်မၤမၢ်, လဲၤကၠီၤနံၤဝဲဒီးတၢ်အီၣ်တၢ်အီ, လဲၤကၠီၤနံၤဝဲဒီးမ့ၤဖိထံဖိန့ၣ်, တၢ်ကိးမုၢ်ဂီၤကိးမုၢ်နံၤ, နတၢ်တဲဝဲတဘျီန့ၣ်ဒီး မ့မ့ၢ်လၢဖုမီခးဒုး မံၤဟူသၣ်ဖျါမံၤစၢၤသးစဲၤ, တၢ်ဘၣ်ဃးလၢတၢ်အူတၢ်ပီတၢ်ဂ့ၤတၢ်ဝါတဘျီညါဒီး, အဒံၣ်ဖိဖိလံၤန့ၣ် အိၣ်က့ၤဝဲဒီးအစၢၤအသွဲၣ်, မၤန့ၢ်က့ၤဝဲဒံၣ်အဖိအဖိအလံၤ, ကဲက့ၤဝဲသရၣ်ဖးဒိၣ်ဒီတဂၤဒီး ဖုမီခးန့ၣ်, တၢ်တဲဝဲဒၣ်အိၣ်မုာ်အိၣ်ခုၣ်, ဒီးအိၣ်မုာ်ဆိပၢၤ ဒီးအိၣ်ဘီၣ်အီဘီၣ်ဒီးအိၣ်ဖှံမၤဖှံအီၣ်ဖှံက့ၤဝဲဒီး, အဝဲဒီးဖံးတၢ်မၤတၢ်ဒုး အိၣ်ဝဲဒီးစဲးဖိတမှဲးဖိဒီး အိၣ်မူကဒီးဝဲဒ်လၢညါပူၤကွံာ်အသိး, မ့မ့ၢ်လၢပှၢ်တဘ့ၣ်န့ၣ် တၢ်တဲဝဲလၢခံန့ၣ် ပှၤလဲၤဃုအီၣ်ဃာ်အီၣ်တၢ်န့ၣ် ဘၣ်ပီပီ, ပှၤလၢလဲၤဘူးတနီၤဒီးလဲၤ, လဲၤတဘူးဘၣ်ဒီးလဲၤယံၤဘၣ်, ပှၤလၢလဲၤဘူးတနီၤန့ၣ်လဲၤဝဲက့ၤ, တၢ်တဲဝဲဒၣ်တုၤလၢ လ့တလ့နၤခီၣ်ထံးနာ်က့ လ့တလ့န့ၣ်ထီၣ်ဝဲတပာ်ဘၣ်, ထီၣ်ပာ်နီတဂၤဘၣ် တၢ်တဲဝဲ, ဟဲက့ၤလီၤက့ၤဝဲကလဲၣ်ခီဒုဒီး, ကမၤဝဲလၢပျံၤမုၢ်ဆှီဘိဒီး ဘၣ်တဲပၠးက့ၤတစဲးဖိဃၢၤ မ့ၢ်တစ့ပၠးဘၣ် လ့ကပၤထီတဘၢဘၢန့ၣ် ဟဲက့ၤလီၤဝဲကလီၤ, ဟဲက့ၤလီၤမၤလၢပျံၤမုၢ်ဆှီဘိလီၤ. နနီၢ်တုၤလၢဟဲက့ၤလီၤဝဲတုၤဒီး, ဖုမီခးဒီးဘၣ်ဒီးကမၢက့ၤပှၤမၤတဲာ်က့ၤပျံၤမုၢ်ဆှီဘိရၢန့ၣ်ကန့ၣ်ဧါ, အဘျီန့ၣ်, တၢ်တဲဝဲဖုမီခးန့ၣ် အဝဲအိၣ်က့ၤဝဲဆိးက့ၤဝဲဖံးက့ၤဝဲမၤက့ၤဝဲအီၣ်က့ၤဝဲဒ်လၢညါပူၤကွံာ်အသိး, ဒီးအိၣ်မုာ်ဆိပၢၤ, ဒီးအိၣ်ခုၣ်အိၣ်ကဘၣ်ဘၣ်က့ၤဒီး, ကတၢၢ်ဝဲဒၣ်န့ၣ်လီၤ. အဃိနီၤ ဖုမီခါ, ဖုမီခါလဲၤခးဝဲတၢ်အုးလၢပျၢၤ အဂ့ၢ်အကျိၤဒုးကတၢၢ်ဝဲဒၣ်ဖဲလီၤ. အဃိန့ၣ် တၢ်တဲဖိတဖျၢၣ်န့ၣ် မ့ၢ်မုာ်အတမုာ်အသ့ၣ်ညါဘၣ်ပှၤလၢကနၣ်မ့ၢ်မုာ်န့ၣ် ဟ့ၣ်ဂံၢ်ဘါကိးလၢကိး subscribe ဆၢ ဂၤတိၢ်ဂၤတိၢ် ဂၤဖျၢၣ်ဂၤဖျၢၣ်, တမံၤဂ့ၤတမံၤဂ့ၤ, တတဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမိၢ်ဒီးဝံသးစူၤလီၤ. စံးဘျုးအပှၤကနၣ်တၢ်ဖိကိးဂၤဒဲး လၢကနၣ်ဘၣ်တၢ်တဲဒီးဟ့ၣ်ဂံၢ်ဘါ နီၢ်ကဒီးစုမဲာ်ညါတတီၤန့ၣ် ယကပာ်လီၤနသုမိၤဆိလၢအသီတဖျၢၣ် ဘၣ်ဃးလၢတၢ်အူတၢ်ပီယ့ၣ်, ဘၣ်ဃးလၢမိၤဆိက့ၤကဲဝဲဒၣ်ဖုဃ့မဲ, ဖုဃ့မဲ, ဒီးပှၤတဲန့ၢ်ယၤတကတၢၢ်ဒံးဘၣ်, ပှၤတဲန့ၢ်ယၤမ့ၢ်ကတၢၢ်မးဒီး ယကတဲပျးန့ၢ်နသု, အဃိန့ၣ်ဒီး ပှၤလၢကနၣ်ဝဲစီၤပီယီၤမုၢ်မုၢ်ဒုး ပကခိးကွၢ်လၢခဲမုၢ်ဆ့ၣ်မး, ခဲမုၢ်ဆ့ၣ်မ့ၢ်တလီၤဘၣ်ဒီး မုၢ်ယဲၢ်ဖဲဒုးကဘၣ်လီၤလီၤ, တၢ်ခံဖျၢၣ်န့ၣ်တခိးကွဲးလီၤ. အဃိန့ၣ် တကတီၢ်တၢ်ဆၢကတီၢ်မ့ၢ်ဒၣ်ပှဲၤလီၤ, မ်နသုကမၤန့ၢ်အီၤကဲ, ပူၤဒုၣ်ပူၤဒါ, အိၣ်ဆူၣ်အိၣ်ချ့, ဘၣ်မုာ်သးဖှံ, အဝဲန့ၣ်မ့ၢ် Sakura Story အတၢ်ဆၢဂ့ၤဆၢဝါဘၣ်နသုကိးဒံနီၢ်ဂၤဒဲးလီၤ. ယွၤဆိၣ်ဂ့ၤနသုဒီးတၢ်ဘျုးလီၤနီၤ.